ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ယကဟဲတဲကဒီးတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤနီၤ. တၢ်တဲပူတၢ်လၢပျၢၤလၢယကဟဲတဲအီၤဆၢကတီၢ်နၣ်ရံၣ်ခဲအံၤ အခိၣ်တီန့ၣ်မ့ၢ်ဝဲဒၣ် နီၢ်ခွဲၣ်ဖီဒီးစီၤသ့ၣ်လၣ်ဘီအတၢ်တဲပူတၢ်လၢပျၢၤန့ၣ်လီၤ. နီၢ်ခွဲၣ်ဖီဒီးစီၤသ့ၣ်လၣ်ဘီအတၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပျးဝဲဒ်ဒ်သိးသိးနီတထံၣ်ဒီးနီၤ ဒီပုၢ်ဒီဝဲၢ်သ့ၣ်. ခဲအံၤ ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢနီၢ်ခွဲၣ်ဖီဒီးစီၤသ့ၣ်လၣ်ဘီအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ် ပှၤထီၣ်ပှၢ်ဝၤဒီမါဝၤအိၣ်ဝဲဒၣ်ခံဂၤနီၤ. ဒီးပကတဲပှၤဒီမါဝၤခံဂၤန့ၣ်န့ၣ် ဘၣ်တၢ်ကိးဝဲဒၣ်အမံၤလၢ အမ့ၢ်ဝဲဒၣ်နီၢ်ခွဲၣ်ဖီဒီး မ့မ့ၢ်လၢအမါတဂၤန့ၣ်န့ၣ် ဒီးမ့မ့ၢ်စ့ၢ်ကီးလၢအဝၤတဂၤန့ၣ်ဟီန့ၣ်န့ၣ် ဘၣ်တၢ်ကိးန့ၢ်ဝဲဒၣ်အမံၤလၢစီၤသ့ၣ်လၣ်ဘီန့ၣ်လီၤ. စီၤသ့ၣ်လၣ်ဘီဒီးအမါနီၢ်ခွဲၣ်ဖီ ပကတဲအသုဒီမါဝၤခံဂၤန့ၣ်န့ၣ် မ့ၢ်ဒၣ်ပှၤထီၣ်ပှၢ်သီသီဖိလီၤ. တမ့ၢ်လၢပှၤသးပှၢ်ဒံးဘၣ်နီၤ, မ့ၢ်ဒၣ်ပှၤထီၣ်ပှၢ်သီသီဖိ ဖဲလၢဒိၣ်တၢ်သီသီဒီးဒိၣ်တၢ်ဂ့ၤဂ့ၤဝါဝါ. မ့မ့ၢ်လၢနီၢ်ခွဲၣ်ဖီတဂၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်ပိာ်မုၣ်ဖိတဂၤလၢဒိၣ်တၢ်ဖျါဂ့ၤဒိၣ်မးနီၤ, ဒိၣ်တၢ်ညၣ်ဝါဝါဖိ ခိၣ်သၣ်ဃံဆူၣ်သူသူဖးထီ, ဒိၣ်တၢ်ပိာ်မုၣ်လီၤအဲၣ်လီၤကွံလီၤ. ဒီးတၢ်လၢနီၢ်ခွဲၣ်ဖီတဂၤန့ၣ်န့ၣ် စးထီၣ်လၢအဝဲမုၣ်ကနီၤခါန့ၣ်န့ၣ် အဝဲပာ်တၢ်အဲၣ်တီန့ၣ် အတၢ်အဲၣ်တီအိၣ်ဒၣ်ထဲစီၤသ့ၣ်လၣ်ဘီတဂၤလီၤ. ဒီးအဝဲန့ၣ်မ့ၢ်စ့ၢ်ကီးပိာ်မုၣ်တဂၤလၢအဒိၣ်တၢ်ဂ့ၤဒိၣ်တၢ်ဝါဒိၣ်တၢ်လီၤအဲၣ်လီၤကွံအဃိသတးန့ၣ်န့ၣ် ပှၤဖိသၣ်ခွါပိာ်ခွါဖိန့ၣ် ဃ့အတၢ်အဲၣ်အါမး ဖဲလၢမုၣ်ကနီၤဆၢကတီၢ်န့ၣ်န့ၣ်. ဒီးပကတဲမ့မ့ၢ်လၢစီၤသ့ၣ်လၣ်ဘီနာ်က့စ့ၢ်ကီးန့ၣ် အဝဲမ့ၢ်စ့ၢ်ကီးပိာ်ခွါဖိတဂၤလၢတၢ်အဲၣ်အိၣ်ထဲနီၢ်ခွဲၣ်ဖီတဂၤလီၤ. ဒီးတခီမ့ၢ်တခီမ့ၢ်လၢအဝဲဒိၣ်တၢ်န့ၣ်န့ၣ် အတၢ်အဲၣ်န့ၣ်အိၣ်ဒၣ်ထဲနီၢ်ခွဲၣ်ဖီတဂၤအဂီၢ်လီၤ. ဒီးပကတဲစီၤသ့ၣ်လၣ်ဘီဒီးနီၢ်ခွဲၣ်ဖီန့ၣ်နီၤ အသုသ့ၣ်ထီၣ်ပှၢ်ပကတဲတယံာ်တမီၢ်ဘၣ်ဘျီဒီးန့ၣ် အဝဲသ့ၣ်န့ၣ် တ့အိၣ်ဝဲဒၣ်တၢ်လီၢ်တတီၤလၢ ပကတဲလၢအိၣ်ဝဲဒၣ်တယံာ်တဘူးဒီးသဝီပူၤန့ၣ် လဲၤတ့အိၣ်ဝဲဒၣ်ဟံၣ်ဖိတဖျၢၣ်. ဒီးလၢအသုသ့ၣ်အိၣ်တၢ်လီၢ်တတီၤန့ၣ် အဟံၣ်ဖိတဖျၢၣ်န့ၣ် အခီၣ်ထံးန့ၣ် အသုသ့ၣ်သူၣ်အီၣ်ဖျးအီၣ်ဝဲဒၣ်တၢ်ဒိးတၢ်လၣ် သူၣ်အီၣ်ဝဲဒၣ်လူၢ်ခ့ ဒ်သိးတကိးသၣ်သ့ၣ်မနၤ ဒီးတၢ်ဒိးတၢ်လၣ်လၢအဂုၤအဂၤသူၣ်အီၣ်ဝဲဒၣ်လၢအဟံၣ်ခီၣ်ထံးန့ၣ် စီၤသ့ၣ်လၣ်ဘီဒီးနီၢ်ခွဲၣ်ဖီန့ၣ် ပကတဲထီၣ်ပှၢ်ဝဲဒၣ်သီသီန့ၣ်ဒီး ပှၤအါဒံအါဂၤန့ၣ် ကွၢ်ဝဲဒၣ်ဂ့ၤဒိၣ်မး အသုဒီမါဝၤခံဂၤန့ၣ် ခီဖျိလၢအိၣ်ဒီးတၢ်အဲၣ်တၢ်ကွံ မ့ၢ်စ့ၢ်ကီးပှၤသးစၢ်ဖိခံဂၤလၢထီၣ်ပှၢ်ဒီးဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံန့ၣ် အဃိသတးန့ၣ်ဒီး ပှၤကွၢ်အဝဲသ့ၣ်န့ၣ် ဖျါလီၤအဲၣ်လီၤကွံလီၤ. ဒီးဘၣ်တနံၤန့ၣ် ပကတဲလၢမုၢ်ဟါလီၤမုၢ်လီၤဘၣ် ပကတဲမုၢ်ဟါလီၤဆၢကတီၢ်န့ၣ် စီၤသ့ၣ်လၣ်ဘီန့ၣ် အဝဲလဲၤစံၣ်လီၤဝဲဒၣ်လၢအဟံၣ်ဖီလာ်ဘျီဒီး လဲၤစံၣ်လီၤအိၣ်ဝဲဒၣ်လၢသ့ၣ်ထူၣ်ခီၣ်ထံးန့ၣ် စၢၤလီၤဝဲဒၣ်ဒီးစၢၤတဖျၢၣ် စၢၤလီၤဝဲဒၣ်ဒီးစၢၤတဖျၢၣ်လီၤဒုန့ၣ်န့ၣ် ဆ့ၣ်နီၤလၢစၢၤပူၤဘျီဒီး ကွၢ်လီၤဝဲဒၣ်ဆူမူခိၣ်န့ၣ် လါဖိကပီၤလီၤနၤဧၢ. ဒီးဖဲလၢအဝဲဆ့ၣ်နီၤအိၣ်ဝဲဒၣ်လၢစၢၤပူၤဆၢကတီၢ်န့ၣ်န့ၣ် အဝဲဆ့ၣ်နီၤထိၣ်တဝံၣ်သးဒီးအစၢၤဃဲဃဲဃဲ ဖဲလၢစီၤသ့ၣ်လၣ်ဘီဆ့ၣ်နီၤအိၣ်ဝဲဒၣ်လၢစၢၤပူၤအဆၢကတီၢ်န့ၣ်န့ၣ် နီၢ်ခွဲၣ်ဖီန့ၣ် ကိးဝဲဒၣ်ကၠီစီၤသ့ၣ်လၣ်ဘီန့ၣ်, ကၠီဧၢ, နအိၣ်ဖဲလဲၣ်, နအိၣ်လၢဟံၣ်ဖီလာ်ခီဧါ, တထံၣ်နအိၣ်လၢဟံၣ်ပူၤမၢ်. ဒီးစီၤသ့ၣ်လၣ်ဘီခီန့ၣ် ကိးကၠိဝဲဒၣ်နီၢ်ခွဲၣ်ဖီန့ၣ်, ဒ့မုၣ် ဟဲစံၣ်လီၤလၢဟံၣ်ဖီလာ်အံၤ, ကၠီအိၣ်လၢဟံၣ်ဖီလာ်လၢစၢၤဝံၤ ကၠီဆ့ၣ်နီၤအိၣ်ကွၢ်ဒီးလါဖိကပီၤမၢ်. ဒီးဖဲန့ၣ်ဘျီဒုန့ၣ် နီၢ်ခွဲၣ်ဖီန့ၣ်ဒီးဟဲစံၣ်လီၤဝဲဒၣ်လၢဟီၣ်ခိၣ်လိၤန့ၣ်, ဒီးတုၤလၢနီၢ်ခွဲၣ်ဖီန့ၣ် ဟဲစံၣ်လီၤဝဲဒၣ်လၢဟီၣ်ခိၣ်လိၤဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ် တဲဘၣ်န့ၢ်ဝဲဒၣ်နီၢ်ခွဲၣ်ဖီန့ၣ်, ဒ့မုၣ်ဧၢ, ဆ့ၣ်နီၤအိၣ်လၢကၠီကပၤအံၤ, ကၠီကွၢ်ထီၣ်လါဖိကပီၤန့ၣ်မုာ်ဒိၣ်မး, ဟဲဆ့ၣ်နီၤအိၣ်ဒ်သိးသိးဒီးကၠီလၢစၢၤပူၤအံၤ. ဒီးဖဲန့ၣ်ဘျီန့ၣ် နီၢ်ခွဲၣ်ဖီန့ၣ်ဒီးလဲၤဂီၤဝဲဒၣ်လၢစီၤသ့ၣ်လၣ်ဘီကပၤဘျီဒီး ဆ့ၣ်နီၤအိၣ်ဝဲဒၣ်လၢစၢၤပူၤဒီးအဝၤဒ်သိးသိးန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး ဖီၣ်ဃုာ်လီၤဝဲဒၣ်အမါနီၢ်ခွဲၣ်ဖီန့ၣ်, ဒ့မုၣ်ဧၢ, ကၠီဒုးအဲၣ်နၤဒိၣ်မး, စးထီၣ်လၢကၠီပာ်တၢ်အဲၣ်တီဒီးနၤတုၤလၢကၠီန့ၢ်လိာ်သးဒီးနၤတစုန့ၣ် ကၠီတူၢ်ဘၣ်လၢတၢ်အဲၣ်ခဲလၢာ်န့ၣ်န့ၣ် မ့ၢ်ဒၣ်လၢနဂီၢ်လီၤ. ပှၤလၢကၠီအဲၣ်ဒိးန့ၢ်နၤဒုးတအိၣ်လၢၤဘၣ်. ဒီးမ့မ့ၢ်လၢနီၢ်ခွဲၣ်ဖီဒုန့ၣ်န့ၣ် တဲဘၣ်န့ၢ်စီၤသ့ၣ်လၣ်ဘီန့ၣ်, မ့ၢ်ကၠီဧၢ, ယၤနာ်က့သ့ၣ်ယအဲၣ်နၤဒိၣ်ကတၢၢ်လီၤ. ဒ့မုၣ်ဒုးအဲၣ်နၤဒိၣ်ဒီမးလီၤ. ဒ့မုၣ်အဲၣ်နၤလၢသးဒီဖျၢၣ်လီၤ. ဒီးဖဲလၢစီၤသ့ၣ်လၣ်ဘီဒီးနီၢ်ခွဲးဖီဆံၣ်နီၤ တဲဒၣ်အဆၢကတီၢ်န့ၣ်န့ၣ်နီၤ ပကတဲ ဖဲန့ၣ်အဆၢကတီၢ်န့ၣ်ဘျီဒုန့ၣ်ဒီး စီၤသ့ၣ်လၣ်ဘီန့ၣ် တဲဘၣ်န့ၢ်ဝဲဒၣ်ဒီးအဒ့မုၣ်လၢမ့ၢ်ဝဲဒၣ်နီၢ်ခွဲးဖီန့ၣ်, ဒ့မုၣ်ဧၢ, တနၤညါဒုဒီး ပတဲသကိးဒၣ်ဒီးမုၢ်တၢ်ဆၢကတီၢ်လဲၤသးဖးယံာ်လံ, မုၢ်နၤယိၤလံဒီး ပကက့ၤထီၣ်မံလၢဟံၣ်ပူၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီဒီးနီၢ်ခွဲးဖီန့ၣ် က့ၤထီၣ်က့ၤဝဲဒၣ်လၢဟံၣ်ပူၤ. ဒီးသုသ့ၣ်က့ၤထီၣ်မံဘျီန့ၣ်န့ၣ်နီၤ ပကတဲဒီးအဝဲသ့ၣ်မံမံမံတုၤလၢမုၢ်ဆ့ၣ်ထီၣ်ဖဲန့ၣ်ဘျီန့ၣ် ဆီအိၣ်အိၣ်လံနၤဧၢနီၤ. ဒီးဆီအိၣ်အိၣ်ထီၣ်ဘျီဒုန့ၣ် ဖဲန့ၣ်ဘျီန့ၣ်ဧါနီၤ ပကတဲနီၢ်ခွဲးဖီန့ၣ် ဟိးဆၢထၢၣ်ဒီးဖီတ့ၤအီၣ်ဒၣ်သၢနီၤ. ဒီးနီၢ်ခွဲးဖီန့ၣ် အဝဲဟိးဆၢထၢၣ်ဖီတ့ၤအီၣ်ဒၣ် မ့မ့ၢ်လၢစီၤသ့ၣ်လၣ်ဘီန့ၣ် မံရုၢ်ရုၢ်လီၤ, မံတပၢၢ်ထီၣ်ဒံးဘၣ်. ဒီးနီၢ်ခွဲးဖီန့ၣ် တုၤလၢအဝဲဟိးဆၢထၢၣ်ဖီအီၣ်တ့ၤအီၣ်တၢ်မနုၤမတၤဝံၤဘျီဒုန့ၣ်န့ၣ် ဖဲန့ၣ်ဘျီဒီး အဝဲကိးဟိးဆၢထၢၣ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, ကၠီဧၢ, ဟိးဆၢထၢၣ်အီၤ, မုၢ်ဝါလံ, မုၢ်ဟဲထီၣ်ဖးထီလံ, ခဲန့ၣ်ဒုးဖီန့ၢ်နၤတၢ်ဝံၤလၢာ်လံ, ပကအီၣ်သကိးမ့ၤလီၤ. ဒီးဖဲန့ၣ်ဘျီဒီးစီၤသ့ၣ်လၣ်ဘီဟီဒုန့ၣ် အိၣ်ဒၣ်လၢလီၢ်မံခိၣ်ဒီးဟိးဆၢထၢၣ်နီၤ. ဒီးစီၤသ့ၣ်လၣ်ဘီန့ၣ် အဝဲဟိးဆၢထၢၣ်ဘျီဒုဒီး အဝဲဟိးဆၢထၢၣ်ပျၢ်မဲာ်ပျၢ်နါထိးမဲာ်ဝံၤဘျီန့ၣ် ဘျီဒီးအဝဲဆ့ၣ်နီၤအီၣ်မ့ၤနီၤ. ဒီးအဝဲဆ့ၣ်နီၤအီၣ်မ့ၤဘျီဒုန့ၣ် မ့မ့ၢ်လၢနီၢ်ခွဲးဖီန့ၣ်ဒီးတဲဘၣ်န့ၢ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, ကၠီဧၢ, တၢ်တဝီညါဒုး ယဖီဒုးအီၣ်နၤတၢ်မ့ၢ်နအီၣ်ဝံၣ်တဝံၣ်ဒီး ယတသ့ၣ်ညါဘၣ်, နအီၣ်ပၠးဝဲမး တၢ်ကသူကျါ. ဒီးအဝၤစီၤသ့ၣ်လၣ်ဘီဟီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, ဒ့မုၣ်ဧၢ, နဖီဝဲဒၣ်ဒီးယအီၣ်တဝံၣ်ဒီးကလဲၣ်, လၢယဂီၢ်န့ၣ် ပှၤဖီဒၣ်ဝံၣ်ဒိၣ်ကတၢၢ်န့ၣ်မ့ၢ်ဒၣ်နၤလီၤ. ဒီးမ့မ့ၢ်လၢနီၢ်ခွဲးဖီဒုန့ၣ် ဟီဒုဒီးတဲဘၣ်န့ၢ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, နတဲကြီဒၣ်လံဧါသၢနၤဒု, နဘၣ်ယိၣ်လၢယကဒူနၤအဃိန့ၣ်ဒီး နတဲလၢယဖီဒၣ်ဝံၣ်ဒိၣ်ကတၢၢ်လီၤတမ့ၢ်ဧါ. ဒီးအဝၤစီၤသ့ၣ်လၣ်ဘီဒုန့ၣ် တဲဘၣ်န့ၢ်အီၤဒီး ဒ့မုၣ်တမ့ၢ်ဘၣ်, နၤဒုနဖီဒၣ်ဝံၣ်ဒိၣ်ကတၢၢ်လီၤ. ဒီးဖဲန့ၣ်ဘျီဒီး အဝဲသ့ၣ်အီၣ်အီၣ်အီၣ်ဒၣ်ဘျီဒုန့ၣ်န့ၣ် ဖဲလၢအဝဲသ့ၣ်အီၣ်သကိးမ့ၤအဆၢကတီၢ်ဘျီဒီး စီၤသ့ၣ်လၣ်ဘီန့ၣ် တဲဘၣ်န့ၢ်ဝဲဒၣ်အမါနီၢ်ခွဲးဖီန့ၣ်, ဒ့မုၣ်ဧၢ, အဝဲခဲမဟါဒီးနမ့ၢ်ဖီကဒီးတၢ်န့ၣ်န့ၣ် ယအဲၣ်ဒိးအီၣ်ဘၣ်မၤသးလၢ နကဖီဝဲတၢ်ဒိးတၢ်လၣ်ဟ့ၣ်ကၠိၤထံကသူထံဖိလၢ ပသူၣ်အီၣ်ဖျးအီၣ်လၢဟံၣ်ခီၣ်ထံးတဖၣ်မး, ထံလူၤသၣ်မ့ၢ်ဂ့ၤ လူၢ်ခ့သၣ်မ့ၢ်ဂ့ၤ တကိးသၣ်မ့ၢ်ဂ့ၤဒီး ယအဲၣ်ဒိးအီၣ်မၤသးလၢ နကဖီအီၣ်သ့ၣ်သူဝၣ်သၣ်တၢ်ဒိးတၢ်လၣ်လၢပသူၣ်အီၣ်ဖျးအီၣ်တဖၣ်အံၤ. ဒီးဖဲန့ၣ်ဘျီန့ၣ် နီၢ်ခွဲးဖီန့ၣ်ဒီးတဲဘၣ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, မ့မ့ၢ်ကန့ၣ်န့ၣ် ခဲမဟါမးဒီးယကဖီဒုးအီၣ်နၤယါနီၤ. ဒီးပကတဲတုၤလၢစီၤသ့ၣ်လၣ်ဘီဒီးနီၢ်ခွဲးဖီန့ၣ် အသုအီၣ်မ့ၤအီထံဝံၤဘျီဒုန့ၣ်န့ၣ် အိၣ်တစိၢ်ဖိလီၤဒီး စီၤသ့ၣ်လၣ်ဘီန့ၣ် ဝဲတဲဘၣ်န့ၢ်အမါန့ၣ်, ဒ့မုၣ်ဧၢ, အဝဲဒၣ်ကၠီကလဲၤဒၢထံ ကၠီကဒ့ၣ်ပာ်ထံ ကၠီကလူအီၣ်ဝဲတၢ်ဖိထံနီတစိၢ်တလီၢ်မးနီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး လဲၤစံၣ်လီၤဒၢလီၢ်ထံမနုၤမတၤဝံၤလီၤဒီး လူဝဲဒၣ်တၢ်ဖိထံတၢ်ဒိးတၢ်လၣ်တၢ်မုၢ်တၢ်ဘိလၢ အသူၣ်လီၤပာ်ဝဲလၢအဟံၣ်ခီၣ်ထံးသ့ၣ်တဖၣ်န့ၣ်. ဒီးပကတဲအိၣ်တုၤလၢလူတၢ်ဖိထံမနုၤမတၤဝံၤဘျီန့ၣ် စီၤသ့ၣ်လၣ်ဘီန့ၣ်ဒီး တဲဘၣ်န့ၢ်ကဒီးဝဲဒၣ်အမါနီၢ်ခွဲးဖီန့ၣ်, ဒ့မုၣ်ဧၢ, ခဲဒုးယကလဲၤထုးဘၣ်သ့ၣ်မုၣ်လၢသဝီချၢ ယကလဲၤဃုမၤပာ်ဘၣ်သ့ၣ်မုၣ်ခိၣ်ဝၣ်မး. နဲဒၣ်နအိၣ်တ့ၢ်လၢဟံၣ်ဒီး နမ့ၢ်ဖီတ့ၤအီၣ်တၢ် နမ့ၢ်လဲၤဒၢထံဒၢနိဒီး လဲၤလုၢ်ထံလုၢ်နိဒီး နမၤပာ်တၢ်ယါ. ကၠီဒုးကၠီကလဲၤဃုသ့ၣ်မုၣ်ခိၣ်ဝၣ် ကၠီကလဲၤထုးဘၣ်တၢ်တထံၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး မူၤလီၤဝဲဒၣ်ဒီး အကျီၢ်ဖါခံဒု နီၤလီၤဝဲဒၣ်ဒီးအလ့ၣ်တခိၣ်ဘျီန့ၣ်န့ၣ် လဲၤဃုတီၢ်ဝဲဒၣ်သ့ၣ်မုၣ်လၢသဝီချၢန့ၣ်. ဒီးမ့မ့ၢ်လၢနီၢ်ခွဲးဖီန့ၣ်ဒီး အိၣ်တ့ၢ်ဝဲဒၣ်လၢတၢ်လီၢ်ခံဘျီဒုန့ၣ်န့ၣ် အဝဲန့ၣ်ဆိကမိၣ်လီၤဝဲဒၣ်တၢ်တနံၤညါန့ၣ်, ယဝၤမ့ၢ်ဟဲက့ၤဒုး မ့ၢ်ယကဘၣ်ဖီန့ၢ်ယဝၤတၢ်ကသူမနုၤလဲၣ်. ယဝၤဒုးဘၣ်သးအီၣ်သးကသူလၢ တဲဝဲဒၣ်လၢဘၣ်ဖီဒုးအီၣ်လၢတၢ်ဒိးတၢ်လၣ် တၢ်ဟ့ၣ်ကၠိၤထံလၢ ပကတဲကသူထံလၢသ့ၣ်သူဝၣ်သၣ်လၢတၢ်ဒိးတၢ်လၣ်လၢသူၣ်အီၣ်ဖျးအီၣ်လၢဟံၣ်ခီၣ်ထံးမး. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ခွဲးဖီန့ၣ်ဒီး ဒ်အဝၤလဲၤဒၣ်အသိးလၢ အဝၤလဲၤဒၣ်ပူၤလီၢ်ခံဘျီန့ၣ်န့ၣ် အဝဲဖီလီၤဝဲဒၣ်မ့ၤကတဲာ်ကတီၤလီၤဝဲဒၣ်တၢ်အီၣ်တၢ်အီလၢဝံၣ်ဝံၣ်ဒ်အဝၤစီၤသ့ၣ်လၣ်ဘီမၢလီၤပာ်အသိးလၢဘၣ်သးအီၣ်ဝဲဒၣ်တၢ်ဒိးတၢ်လၣ်ဟ့ၣ်ကၠိၤထံန့ၣ်ဒီး အဝဲလူၤဒဲးဝဲဒၣ်တၢ်ဒိးတၢ်လၣ်လၢအသုသ့ၣ်သူၣ်အီၣ်ဖျးအီၣ်ဝဲဒၣ်ဖဲဟံၣ်ခီၣ်ထံးသ့ၣ်တဖၣ်န့ၣ် ဒီးအဝဲလူၤဒဲးဝဲဒၣ်တၢ်သူတၢ်သၣ်လူၢ်ခ့သၣ်တကိးသၣ်တၢ်ဒိးတၢ်လၣ်မနုၤမတၤဝံၤလီၤန့ၣ် အဝဲဟဲက့ၤဖီလီၤန့ၢ်အဝၤဃဲနီၤ. တုၤလၢအဝဲဖီတ့ၤအီၣ်တၢ်ဝံၤဘျီန့ၣ်န့ၣ် တဖျါညါန့ၣ်ဘျီဒီးနီၢ်ခွဲးဖီန့ၣ် အဝဲဆိကမိၣ်ဝဲဒၣ်တၢ်အံၤဒီးမုၢ်လီၤဘၣ်လံဒီး ကဘၣ်လဲၤလုၢ်ထံလုၢ်နိလီၤ တချုးလၢဝၤဟဲက့ၤတုၤဘၣ်. ဒီးမ့မ့ၢ်လၢစီၤသ့ၣ်လၣ်ဘီခီဒုန့ၣ်န့ၣ် အဝဲလဲၤဝဲဒၣ်လၢတၢ်လီၢ်ယံၤလၢသဝီချၢဒီး လဲၤဃုသ့ၣ်ဃုဝၣ် လဲၤကျီသ့ၣ်ကျီဝၣ်ဒီးဟဲက့ၤမုၢ်ဘၣ်. ဒီးနီၢ်ခွဲးဖီန့ၣ် အဝဲပကတဲတုၤလၢမုၢ်ဘၣ်ဘၣ်အီလုၢ်ထံဘျီဒီး အဝဲစံၣ်လီၤလဲၤအီလုၢ်ထံဝဲဒၣ်လၢထံကျိပူၤန့ၣ်. ဒီးထံကျိဒီးအဟံၣ်န့ၣ် တၢ်ဒ့ၣ်စၢၤဒုဒီး ပကတဲကဘၣ်ဝဲဒၣ်တယံၤတဘူးအံၤနီၤ. ဒီးဖဲလၢနီၢ်ခွဲဖီဒီး အဝဲလဲၤအီၣ်လုၢ်ထံဝဲဒၣ်လၢထံကျိဆၢကတီၢ်န့ၣ်န့ၣ်နီၤ ပကတဲနီၢ်ခွဲဖီန့ၣ် လဲၤတုၤလၢထံကျိနံၤလီၤဒီး ပာ်လီၤဝဲဒၣ်ဒီးထံအီၣ်လုၢ်လီၢ်ဒ်သိးဆးပၠၣ်ဒီးတၢ်ကူတၢ်ကၤဒီးထံစဲၤဖိမနုၤဖိသၢနီၤ. ဒီးဖဲလၢအဝဲစံၣ်လီၤအီၣ်လုၢ်ထံဝဲဒၣ်လၢထံကျိပူၤဆၢကတီၢ်န့ၣ်န့ၣ် အဝဲတူၢ်ဘၣ်ဝဲဒၣ်လီၤဂာ်ဒ်သိးပှၤဟဲသီၣ်ဝဲဒၣ်လၢထံကျိနံၤကပၤနီၤ. လီၤဂာ်ဒ်သိးပှၤဟဲကွၢ်စူၣ်ဟုၣ်အီၤအိၣ်နၤ. ဒီးဖဲန့ၣ်ဘျီဒုန့ၣ်န့ၣ် ဒီးနီၢ်ခွဲဖီန့ၣ်ဒီး ကိးကၠိဝဲဒၣ်မတၤတဂၤလဲၣ်. ပှၤဟဲတဂၤဂၤအီၤ ပှၤဟဲအီၣ်လုၢ်ထံဟီ မတၤတဂၤလီၤ. ဒီးဖဲန့ၣ်န့ၣ် ဒီးပှၤတအိၣ်ဖျါလီၤနီတဂၤဘၣ်နီၤ. မ့မ့ၢ်တခီဒုန့ၣ်န့ၣ် ပှၤပိာ်ခွါန့ၣ် ဟဲဆီကွၢ်ဟုၣ်ဝဲဒၣ်နီၢ်ခွဲဖီအီၣ်လုၢ်ထံအိၣ်ဒၣ်တဂၤနၤနီၤ. ဒီးဘၣ်ဆၣ်သနာ်က့သ့ၣ်န့ၣ် တၢ်ပိာ်ခွါတဂၤန့ၣ် အဝဲတလီၣ်ဖျါထီၣ်သးဘၣ် အဝဲအိၣ်ခူသူၣ်ဝဲဒၣ်လၢတဂၤလၢ်န့ၣ် ကွၢ်စူၣ်ဝဲဒၣ်နီၢ်ခွဲဖီဟဲလီၤအီၣ်လုၢ်ထံန့ၣ်. ဒီးတၢ်ပိာ်ခွါတဂၤန့ၣ်န့ၣ် အဝဲန့ၣ်ကွၢ်ဝဲဒၣ်နီၢ်ခွဲဖီန့ၣ်ဂ့ၤမးနီၤ. အဝဲအဲၣ်ခူသူၣ်ဘၣ်နီၢ်ခွဲဖီန့ၣ်လၢအဖိသၣ်ခွါလံၤလံၤလီၤ. လၢပကတဲလၢနီၢ်ခွဲဖီမုၣ်ကနီၤခါလံၤလံၤန့ၣ် အဝဲအဲၣ်ခူသူၣ်ဘၣ်နီၢ်ခွဲဖီ ဘၣ်ဆၣ်သနာ်က့သ့ၣ်န့ၣ် နီၢ်ခွဲဖီန့ၣ်တအဲၣ်အီၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် မ့မ့ၢ်လၢနီၢ်ခွဲဖီဂၤဒုန့ၣ်ဒီး အီၣ်လုၢ်ဒီးထံဒီးနၤနီၤ. အဝဲအီၣ်လုၢ်ထံလုၢ်ထံလုၢ်ထံဘျီန့ၣ်ဒီး ပကတဲလၢတဂၤလၢ်န့ၣ် တၢ်သီၣ်ဒီးခြီခြါခြီခြါ ဒီးဖဲန့ၣ်ဘျီဒီးနီၢ်ခွဲဖီန့ၣ်သ့ၣ်ညါဝဲလံနီၤ, တူၢ်ဘၣ်ဝဲပလၢၢ်ဘၣ်ဝဲလၢပှၤကဘၣ်ဟဲဆီကွၢ်ဟုၣ်အီၤတဂၤဂၤနၤ. ဒီးဖဲန့ၣ်တဘျီဃီဘျီန့ၣ်ဒီး နီၢ်ခွဲဖီန့ၣ် အဝဲဟိးဆၢထၢၣ်ကရီကဒါဘျီဒုန့ၣ်န့ၣ် အဝဲကၠီၤလီၤဝဲဒၣ်အထံစဲးဒီးအတၢ်ကူတၢ်ကၤနီၤ, ဘျီန့ၣ် အဝဲဟဲက့ၤကရီက့ၤလၢဟံၣ် ဒီးအဝဲဟဲက့ၤကရီက့ၤလၢဟံၣ်ဘျီဒုန့ၣ်န့ၣ် ဒီးပကတဲအဝဲဟဲက့ၤတုၤလၢဟံၣ်လီၤဒီး အဝဲဟဲက့ၤလဲလီၤက့ၤလိၤလၢဟံၣ်မိၢ်မိၢ်နီၢ်နီၢ်, လဲလီၤကူလဲလီၤကၤထိးသူလီၤအခိၣ်သၣ်ဃံမနုၤမတၤဝံၤလၢာ်လီၤန့ၣ် အဝဲဆ့ၣ်နီၤအိၣ်ခိးဒၣ်လၢဟံၣ်ပူၤဃဲနီၤ. ဒီးနီၢ်ခွဲဖီန့ၣ် ဆိကမိၣ်လီၤဝဲဒၣ်လၢသးပူၤဒီး ယလဲၤအီၣ်လုၢ်ထံတၢ်တဘျီညါအံၤ မ့ၢ်မတၤတဂၤဟဲဆီကွၢ်ယၤတဂၤလဲၣ်နၤ. တၢ်ဂ့ၢ်ဝဲဒုးယဝၤ မ့ၢ်ဟဲက့ၤဒုးယကဘၣ်တဲပၠးဘၣ်ယဝၤလီၤ. ယဝၤမ့ၢ်သ့ၣ်ညါဒုးတညီဘၣ် တၢ်ဝဲဒုး, အဃိသတးန့ၣ်န့ၣ် ယကဘၣ်တဲပၠးဘၣ်ယဝၤလီၤ. ယဝၤမ့ၢ်သ့ၣ်ညါဒုး မ့ၢ်ယဝၤကသးဟဲပှံလီၤဒၣ် ယဝၤကသးအ့န့လီၤယၤဒုး ယတသ့ၣ်ညါဘၣ်. သနာ်က့ဟီန့ၣ် ဒုးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယကဘၣ်တဲပၠးဘၣ်ယဝၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ခွဲဖီန့ၣ်ဒီး အဝဲဆ့ၣ်နီၤအိၣ်ဝဲဒၣ်လၢဟံၣ်ပူၤလီၤဒီး အိၣ်ခိးဝဲဒၣ်အဝၤစီၤသ့ၣ်လၣ်ဘီခိၣ်န့ၣ်နီၤ, မ့ၢ်အဝၤစီၤသ့ၣ်လၣ်ဘီလဲၤထုးသ့ၣ်မုၣ်ခဲက့ၤက့ၤလဲၣ်. ဒီးအဝဲဆ့ၣ်နီၤအိၣ်ခိးဝဲဒၣ်အဝၤခိၣ်လၢဟံၣ်မဲာ်ညါလီၤဒီး အိၣ်ခိးဝဲဒၣ်တုၤလၢမုၢ်လီၤဘၣ် 5 နၣ်ရံၣ်ဘျဲၣ်ဘျဲၣ် 6 နၣ်ရံၣ်ဘျီန့ၣ် စီၤသ့ၣ်လၣ်ဘီန့ၣ် ဟဲက့ၤလံနၤဧၢ, ဒီးလ့ၣ်တခိၣ်ဒီးကျီၢ်တခိၣ်န့ၣ် ဟဲက့ၤထုးဝဲဒၣ်သ့ၣ်မုၣ် ဒီးစီၤသ့ၣ်လၣ်ဘီန့ၣ် ဟဲက့ၤတုၤလီၤဒီးန့ၣ် ဟဲက့ၤတုၤလၢဟံၣ်မဲာ်ညါလီၤဒီး အဝဲစၢၤလီၤဝဲဒၣ်သ့ၣ်မုၣ်ခိၣ်ဝၣ်လၢဟံၣ်မဲာ်ညါနၤ. အဝဲစၢၤလီၤဝဲဒၣ်သ့ၣ်မုၣ်ခိၣ်ဝၣ်လၢဟံၣ်မဲာ်ညါဝံၤလီၤဒုန့ၣ်န့ၣ် အဝဲလဲၤနီၣ်ဘၣ်လ့ၣ်ကျီၢ်လီၤဒီး ဃ့ၢ်လီၤက့ၤကျီၢ်လီၤဒီး ပကတဲ ကၢဒုးအီၣ်က့ၤဝဲဒၣ်အကျီၢ်ဆၣ်မနုၤမတၤ ဘုၣ်လီၤဝဲဒၣ်အကျီၢ်ဆၣ်, ဒီးတုၤလၢအဘုၣ်လီၤကျီၢ်ဆၣ်မနုၤမတၤဝံၤလီၤလီၤဒုန့ၣ်န့ၣ် အဝဲဟဲက့ၤလီၤဒီး နီၢ်ခွဲဖီန့ၣ် တဲဘၣ်န့ၢ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, ကၠီဧၢ, ဒီးတၢ်တနံၤညါနလဲၤထုးသ့ၣ်မုၣ်ဒီးနဟဲက့ၤမုၢ်ဟါတၢ်ခံးမုၢ်, လဲၤအီၣ်လုၢ်က့ၤထံခီ, လဲၤအီၣ်လုၢ်ထံမ့ၢ်ဝံၤဒီး ဟဲက့ၤအီၣ်မ့ၤအီထံအိၣ်ဘှံးအိၣ်သါဝံၤလီၤဒီး ပကတဲသကိးတၢ်. မ့မ့ၢ်လၢအဝၤစီၤသ့ၣ်လၣ်ဘီဃီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်အမါနီၢ်ခွဲဖီန့ၣ်, အၢ ဒ့မုၣ်တၢ်တနံၤညါအံၤဒီးမၤသးလဲၤတၢ်ဒုဒီး ဟဲက့ၤစဲးခံတစဲးဖိနၤမုၢ်ဘၣ်ညီ, တၢ်တနံၤညါဒီးလဲၤကျီသ့ၣ်ကျီဝၣ်ဒီးဃုကျီသ့ၣ်ကျီဝၣ်ဒီးတၢ်ကီတၢ်ခဲဒီးတၢ်ကိၢ်တၢ်ဂီၤအံၤဒီး ဃုမၤသးမၤတၢ်စဲးခံတစဲးဖိ, အိၣ်ခိးကၠီတကၠိၢ်ဖိနီၤ, ကၠီကလဲၤအီၣ်လုၢ်ထံမ့ၢ်ဝံၤမးဒီး ကၠီကဟဲက့ၤအီၣ်မ့ၤသကိးဒီးနၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး လဲၤဟံးလီၤဝဲဒၣ်တၢ်ကူတၢ်ကၤဒီးဆးပၠၣ်ဝံၤလီၤ အဝဲလဲၤအီၣ်လုၢ်ဝဲဒၣ်ထံလၢထံကျိ ဒီးတုၤလၢစီၤသ့ၣ်လၣ်ဘီန့ၣ် အဝဲလဲၤအီၣ်လုၢ်ဝဲဒၣ်ထံလၢထံကျိပူၤဝံၤလီၤဒီး ဟဲက့ၤထီၣ်ဘျီန့ၣ်န့ၣ် ဖဲန့ၣ်လီၤဒီး အဝဲထိးသူလီၤအခိၣ်အလိၤမနုၤမတၤ, မ့မ့ၢ်လၢနီၢ်ခွဲဖီန့ၣ်န့ၣ် ဘုးလီၤဝဲဒၣ်မ့ၤ ဘျီဒီးခွဲးလီၤဝဲဒၣ်ဟ့ၣ်ကၠိထံမနုၤမတၤလီၤ ပာ်လီၤန့ၢ်ဝဲဒၣ်အဝၤတၢ်အီၣ်လၢလၢပှဲၤပှဲၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢစီၤသ့ၣ်လၣ်ဘီန့ၣ် လဲၤလီၢ်ကူလဲၤလီၢ်ကၤဝံၤလီၤဒီး နီၢ်ခွဲဖီန့ၣ် တဲန့ၢ်အီၤ ကၠီဧၢ, အီၣ်မ့ၤခီ, တဟါညါဒုးယဖီဒုးအီၣ်နၤတၢ်လၢနတဲပာ်ယၤအသိးန့ၣ်လီၤ. နတဲလၢနဘၣ်သးအီၣ်သး လူၢ်ခ့သၣ် အဝဲဒၣ်တကိးသၣ်တၢ်ဒိးတၢ်လၣ်ဒုးဒီး ယဖီဒုးအီၣ်နၤလံ, မ့ၢ်နအီၣ်ဝံၣ်တဝံၣ်ဒီး ယတသ့ၣ်ညါဘၣ်, နအီၣ်ပၠးဘၣ်နီတထံၣ်. ဒီးစီၤသ့ၣ်လၣ်ဘီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်အမါနီၢ်ခွဲဖီန့ၣ်, ဒီးဒ့မုၣ်ဧၢ, အီၣ်တဝံၣ်ဒီးကကလဲၣ်နၤ, နဖီဒၣ်န့ၣ် ကၠီအီၣ်ဝံၣ်ဒိၣ်ကတၢၢ်လီၤ, နစုလီၢ်န့ၣ် ကၠီအီၣ်ဝံၣ်ဒိၣ်ကတၢၢ်လီၤ, နဖီဒၣ်န့ၣ် ကၠီအီၣ်ဝံၣ်ထီဘိ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီဒီးနီၢ်ခွဲဖီန့ၣ် အသုအီၣ်သကိးမ့ၤနီၤ. ဒီးတုၤလၢပကတဲစီၤသ့ၣ်လၣ်ဘီဒီးနီၢ်ခွဲဖီသုအီၣ်သကိးမ့ၤဝံၤဘျီဒုန့ၣ်န့ၣ် အဝဲသ့ၣ်ဆ့ၣ်နီၤတဲသကိးဒၣ်ဃဲဃဲဃဲ ဒွဲၣ်ပီဝဲဒၣ်ဒီးမ့ၣ်အူဒၢတဖျၢၣ်. ဒွဲၣ်ကပီၤဝဲဒၣ်ဒီးမ့ၣ်အူဒၢတဖျၢၣ်သုလီၤဒုး သုတဲသကိးတၢ်န့ၣ်နီၤ နီၢ်ခွဲဖီန့ၣ် တဲဘၣ်န့ၢ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, ကၠီဧၢ, အဝဲဒၣ်တဟါညါဒုး ယဘၣ်တဲပၠးနၤတၢ်အိၣ်တမံၤနၤ, ယမ့ၢ်တတဲပၠးဘၣ်နၤဘၣ်ဒုး ယအိၣ်တမုာ်ဘၣ်, ယတူၢ်ဘၣ်ယပလၢၢ်ဘၣ်လၢယကဘၣ်တဲပၠးနၤတၢ်ဂ့ၢ်အိၣ်တမံၤ. ဒီးဝၤစီၤသ့ၣ်လၣ်ဘီဒုးန့ၣ်န့ၣ် တဲန့ၢ်အီၤဒီး ဒ့မုၣ်နကတဲပၠးယၤတၢ်ဂ့ၢ်မနုၤလဲၣ် တဲမး. ဒီးဖဲန့ၣ်ဘျီဒုးန့ၣ်န့ၣ် နီၢ်ခွဲဖီန့ၣ်ဒီးတဲဘၣ်န့ၢ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, ကၠီဧၢ, အဝဲ တၢ်တဟါညါအံၤ ဖဲလၢနတချုးဟဲက့ၤဘၣ်န့ၣ်နီၤ ယဖီအီၣ်မ့ၤဝံၤန့ၣ်ဒီး ယလဲၤလီၤအီၣ်လုၢ်ထံလၢထံကျိပူၤ, ဒီးဖဲလၢယလဲၤလီၤအီၣ်လုၢ်ထံလၢထံကျိပူၤအဆၢကတီၢ်န့ၣ်န့ၣ် ယတူၢ်ဘၣ်လီၤဂာ်လၢပှၤလဲၤကွၢ်ဟုၣ်ယၤအိၣ်တဂၤနၤ ဖဲလၢယအီၣ်လုၢ်ထံဆၢကတီၢ်န့ၣ်, ဒီးယတူၢ်ဘၣ်လီၤဂာ်လၢတဃာ်လၢ်န့ၣ် တၢ်သီၣ်ဘၣ်ယၤ ခြီခြဲခြီခြဲလီၤ ဒ်သိးပှၤဟဲကွၢ်စူၣ်ယၤအိၣ်တဂၤ, ဒီးယကိးတၢ်က့ၤသ့ၣ်ဒီး အဝဲတဟဲပာ်ဖျါလိာ်သး ယကးဘၣ်ဒီးမ့ၢ်မတၤတဂၤဟဲကွၢ်တၢ်လဲၣ်. ဒီးအဃိန့ၣ်ဒီး ယတူၢ်ဘၣ်လီၤဂာ်လၢပှၤဟဲကွၢ်စူၣ်ယၤတဂၤန့ၣ် ဒုးကဘၣ်မ့ၢ်အပိာ်ခွါလီၤ. ဒီးဖဲန့ၣ်ဘျီဒုးန့ၣ်န့ၣ် စီၤသ့ၣ်လၣ်ဘီဒုးဒီးတဲဘၣ်န့ၢ်ဝဲဒၣ်အမါနီၢ်ခွဲဖီန့ၣ်, ဒ့မုၣ်ဧၢ, နတၢ်န့ၣ်ဒုးတမ့ၢ်ပှၤကညီဘၣ်အံၤနၤ, နလဲၤလီၤအီၣ်လုၢ်ထံမးမး ဒီးပှၤဟဲဆီကွၢ်ဟုၣ်နၤတအိၣ်နီတဘျီ, လၢတၢ်တဘျီညါအံၤမး ပှၤကဟဲဆီကွၢ်ဟုၣ်နၤဒုးတမ့ၢ်က့ဘၣ်အံၤ, ကဘၣ်မ့ၢ်ဒၣ် ထိးဖိတၤဟိတၤဃီ ဟးလၢတဃိလူၤတဃာ်လၢ် ကဟဲလီၤအီၣ်ထံလၢထံကျိပူၤဧါသၢ နတၢ်န့ၣ် တမ့ၢ်ပှၤခူပှၤကညီဘၣ်, ယကဘၣ်မ့ၢ်ဆၣ်ဖိကီၢ်ဖိဒၣ်လီၤ, နဟးဆိကမိၣ်ကြီတၢ်တဂ့ၤ. ဒီးတုၤလၢနီၢ်ခွဲဖီန့ၣ် အဝၤစီၤသ့ၣ်လၣ်ဘီတဲအီၤကန့ၣ်ဘျီဒီး အၢယၤ, အဝဲတဲန့ၢ်အဝၤန့ၣ် ဒီးကၠီမ့ၢ်တဲယၤန့ၣ်ဒီးကိးညါဝဲ, လၢခီယဆိကမိၣ်သးလၢပှၤကညီဟဲဆီကွၢ်ဟုၣ်ယၤဂီၢ်ဒီး ယပျံၤတၢ်လၢကၠီ, ယလဲၤအီၣ်လုၢ်ထံန့ၣ်မး ယအီၣ်လုၢ်ကရီထံလီၤ တုၤလၢယနၢ်ဟူတၢ်သီၣ်တၢ်သဲလၢတဃာ်လၢ်ယၤန့ၣ်ဘျီ, ယဟဲက့ၤထီၣ်လဲက့ၤအသးလၢဟံၣ် ယလဲၤကူလဲၤကၤလၢထံကျိပူၤမးတဘူၣ်လၢၤဘၣ်. ဒီးဖဲန့ၣ်ဘျီဒုးန့ၣ်န့ၣ် ပကတဲ စီၤသ့ၣ်လၣ်ဘီန့ၣ် တဲဘၣ်အမါနီၢ်ခွဲဖီယၤန့ၣ်ဝံၤလီၤဒီး အမါန့ၣ်ပျံၤတၢ်လီၤစှၤတစဲး. ဒီးတုၤဒီးလၢပကတဲသုသ့ၣ်တဲသကိးတၢ်ဝံၤလီၤဒီး မုၢ်နၤခီလီၤအဝဲသ့ၣ်မံနီၤ သုဒီမါဝၤခံဂၤန့ၣ်, ဒီးသုဒီမါဝၤခံဂၤန့ၣ် မံလီၤန့ၣ် တုၤလၢမံပၢၢ်ထီၣ်ဒီးမုၢ်ဂီၤခီဘျီဒုးန့ၣ်န့ၣ် နီၢ်ခွဲဖီန့ၣ် ဟိးဆၢထၢၣ်ဖီဂီၤတၢ်ဒီးနၤ, ဆီအိၣ်အိၣ်လံနီၤ. တုၤလၢဆီအိၣ်အိၣ်လီၤဒီး နီၢ်ခွဲဖီန့ၣ် ဝဲဟိးဆၢထၢၣ်ဖီဂီၤတၢ်လီၤဒီး ဖီန့ၢ်အဝၤတၢ်ယၤ, ဖီန့ၢ်အဝၤစီၤသ့ၣ်လၣ်ဘီတၢ်အီၣ်တၢ်အီ ဒ်သိးလၢအဝၤကလဲၤမၤတၢ်အဂီၢ်န့ၣ်ဒီး ကအီၣ်ဘၣ်ဂီၤတၢ်အီၣ်အဂီၢ်န့ၣ်န့ၣ် အဝဲဟိးဆၢထၢၣ်ဖီန့ၢ်အဝၤတၢ်အီၣ်နၤဧၢ. ဒီးနီၢ်ခွဲဖီန့ၣ် အဝဲဟိးဆၢထၢၣ်ဖီတၢ်ဘျီဒီး ဖဲန့ၣ်တုၤလၢမုၢ်ဝါလီၤန့ၣ် အဝဲကိးပၢၢ်လီၤဒီးအဝၤစီၤသ့ၣ်လၣ်ဘီဒီး, ကၠီဧၢ, ဟိးဆၢထၢၣ်အီၤ မုၢ်ဝါလံ ခဲန့ၣ်ဒုး, မုၢ်ဝါလံ နတဟိးဆၢထၢၣ်ဒံးဧါ, နကလဲၤဖံးလဲၤမၤ နကလဲၤထုးသ့ၣ်မုၣ်မ့ၢ်ဧါ နတဲမုာ်န့ၣ်. ဒီးဖဲန့ၣ်ဘျီဒုးန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး အဝဲဟိးဆၢထၢၣ်လီၤနီၤ, တုၤလၢအမါကိးဟိးဆၢထၢၣ်အဘျီ, အဝဲဟိးဆၢထၢၣ်ဘျီဒုးန့ၣ်န့ၣ် အဝဲဟိးဆၢထၢၣ်ဘျီ ပျၢ်မဲာ်ပျၢ်နါဝံၤလီၤန့ၣ် အဝဲအီၣ်မ့ၤအီထံလီၤနၤ. အဝဲအီၣ်မ့ၤအီထံမုၢ်နုာ်မတၤဝံၤလီၤန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အမါနီၢ်ခွဲဖီန့ၣ်, ဒ့မုၣ်ဧၢ, တၢ်တနံၤညါဒုး ကၠီကလဲၤဃုသ့ၣ်မုၣ်ဒီးလီၤ, ကၠီကလဲၤထုးပာ်သ့ၣ်မုၣ်လီၤ. ဒီးကၠီလဲၤထုးသ့ၣ်မုၣ်ဒုး ကၠီကဟဲက့ၤနီၤစးဒီးလီၤ. ကၠီမ့ၢ်ဟဲက့ၤမ့ၢ်နီၤစးမ့ၢ်စဲးခံန့ၣ်န့ၣ် တဘၣ်လိၣ်ကိၢ်ဒၣ်ကၠီဂီၢ်တဂ့ၤ. ကၠီကဟဲက့ၤစဲးခံဒုး မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်ဒုး ကၠီတသ့ၣ်ညါဘၣ်, ကၠီဟဲက့ၤစဲးခံဒုးလီၤတံၢ်လံ. အဃိသတးန့ၣ်န့ၣ် နအိၣ်လၢဟံၣ်န့ၣ်အိၣ်ဂ့ၤဂ့ၤနီၤ. ဒီးဖဲန့ၣ်ဘျီန့ၣ် နီၢ်ခွဲဖီန့ၣ်ဒီးတဲဘၣ်န့ၢ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, မ့ၢ်ကၠီယကအိၣ်ဂ့ၤဂ့ၤလီၤ, ယအိၣ်လၢဟံၣ်ကအိၣ်ဂ့ၤဂ့ၤလီၤ. ဒီးနမ့ၢ်ဟဲက့ၤန့ၣ် ယကဖီပာ်န့ၢ်နၤတၢ်အီၣ် နဟဲက့ၤမ့ၢ်တုၤမး ယကအီၣ်ဘၣ်သကိးမ့ၤဒီးနၤ. ဒီးဖဲန့ၣ်ဘျီဒီးတုၤလၢအတဲမါယဲန့ၣ်ဝံၤလီၤန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး အဝဲလဲၤမူၤလီၤဝဲဒၣ်အကျီၢ်ဖါခံဒုလီၤဒီး တးလီၤအကျီၢ်လၢလ့ၣ်လိၤဝံၤလီၤဒီး အဝဲဒၢးလီၤလ့ၣ်တခိၣ်လီၤ အဝဲလဲၤဝဲဒၣ်လၢတၢ်လီၢ်တၢ်ကျဲလၢတၢ်ဖံးတၢ်မၤလီၢ်လၢပှၢ်ပူၤန့ၣ်. ဒီးမ့မ့ၢ်လၢနီၢ်ခွဲဖီန့ၣ်န့ၣ် အိၣ်တ့ၢ်လၢလီၢ်ခံဘျီဒီး ခွဲပျီဟံၣ်သ့ထိးဒၣ်သ့ထိးလီၤဟံၣ်ပူၤသ့တပၢၤနီၣ်ဒိ ဘျီဒီးလူတၢ်ဖိထံ လူတၢ်မုၢ်တၢ်ဘိထံ ဒ်သိးလၢတၢ်ဒိးတၢ်လၣ်လၢအသုသ့ၣ်သူၣ်ပာ်ဝဲသ့ၣ်တဖၣ်န့ၣ်. ဒီးနီၢ်ခွဲဖီန့ၣ် အဝဲအိၣ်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 ဝဲဒၣ်ဘျီဒုန့ၣ်ဒီး ပကတဲ တုၤလၢမုၢ်လီၤဘၣ်ဘျီန့ၣ်န့ၣ် အဝဲဖီပာ်ဝဲန့ၢ်ဝဲဒၣ်အဝၤစီၤသ့ၣ်လၣ်ဘီအမ့ၤနၤဧၢနီၤ. ဒီးနီၢ်ခွဲဖီန့ၣ် အဝဲဖီပာ်န့ၢ်ဝဲဒၣ်အဝၤစီၤသ့ၣ်လၣ်ဘီအမ့ၤဒီးတၢ်ဒိးတၢ်လၣ်ဒီးတၢ်သူတၢ်သၣ်ဒ်အဝၤအီၣ်ဝဲဒၣ်ဝံၣ်သိးန့ၣ်ဒီး အဝဲဖီပာ်ဝဲမ့ၤတကပၤဒီးတၢ်သူတၢ်သၣ်တၢ်ဒိးတၢ်လၣ်ဒီးမိၢ်ဂ့ၤတိၢ်မနုၤမတၤ ဝံၤလၢာ်ဘျီန့ၣ်န့ၣ် နီၢ်ခွဲဖီန့ၣ်ဒီး အဝဲကွၢ်ဝဲဒၣ်တၢ်ဆၢကတီၢ်ဘၣ်လံနီၤ, တဟါညါဒုးကဘၣ်လဲၤအီၣ်လုၢ်ထံလီၤ. ဒီးအဝဲဆိကမိၣ်လီၤဝဲဒၣ်လၢအသးပူၤနီၤ, တၢ်တဟါညါအံၤမ့ၢ်လဲၤအီၣ်လုၢ်ထံကဘူးဒံးဧါနၤ, ဘၣ်ယိၣ်သးမးလၢပှၤကလဲၤဆီကွၢ်ဟုၣ်ယၤကအိၣ်ဒီးနၤ. သနာ်က့ဟီဒုန့ၣ်န့ၣ် ယဝၤတဲယၤလၢတမ့ၢ်တၢ်နီတမံၤဘၣ်ဒီး ယကလဲၤအီၣ်လုၢ်ပၠးဝဲထံဒ်ဧါ, တဘၣ်နီတမံၤဘၣ်အံၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ခွဲဖီန့ၣ်ဒီး အဝဲကၠီၤလီၤဝဲဒၣ်ဒီးအနံၣ်ဒီးအဆ့ကလံၤလဲလိာ်သးသ့ၣ်တဖၣ်လီၤ, ကၠီၤလီၤဝဲဒီးဆးပၠၣ်လီၤ အဝဲလဲၤဝဲဒၣ်လၢထံကျိနံၤန့ၣ် အဝဲကလဲၤအီၣ်လုၢ်ထံနၤဧၢ နီၢ်ခွဲဖီန့ၣ်. ဒီးနီၢ်ခွဲးဖီန့ၣ်န့ၣ် ဒီးတုၤလၢအဝဲလဲၤတုၤဝဲဒၣ်လၢထံကျိနံၤလီၤဒီး အဝဲနၢ်ဟူဒီးဝဲဒၣ်ပှၤဟးသီနၤ, လီၤဂာ်လၢပှၤဟးပိာ်လီၢ်ခံအိၣ်. ဒီးဖဲန့ၣ်ဘျီဒုန့ၣ်န့ၣ် အဝဲကွၢ်ခိၣ်ကွၢ်ခံဒီးအဝဲတထံၣ်ပှၤကညီနီတဂၤယဲဘၣ်. ဒီးဝံၤဘျီဒုဒီးနီၢ်ခွဲးဖီန့ၣ် အဝဲလဲၤကဒီးလီၤ. အဝဲလဲၤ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 လီၤဒုန့ၣ်န့ၣ် အဝဲလဲၤတုၤဝဲဒၣ်လၢထံကျိနံၤလီၤဒီး အဝဲဘ့ၣ်လီၤဆ့ကူဆ့ကၤ ဘျီဒီး ပာ်ထီၣ်ဝဲဒၣ်အနံၣ်လၢအသးနၢပှၢ်လိၤလီၤဒီး ကးဘၢဝဲဒၣ်အမိၢ်ပှၢ်နီၤ, ပကတဲဝဲကစၢၢ်ခိၣ်မၠိဒီးအီလုၢ်ထံဒီးကးဘၢသးဒီးနံၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ခွဲးဖီန့ၣ်ဒီး အဝဲကးဘၢသးဒီးနံၣ်လီၤဒီး အဝဲစံၣ်လီၤလၢထံကျါလီၤဒီး သ့ထိးခီၣ်သ့ထိးစုပျၢ်မဲာ် ဒီးဖဲလၢအဝဲသ့ထိးစုသ့ထိးခီၣ်လၢထံကျါဆၢကတီၢ်န့ၣ်န့ၣ် တၢ်သီၣ်လၢတဃာ်လၢ်န့ၣ် လီၤဂာ်လၢပှၤဟဲဆီကွၢ်ဟုၣ်အီၤသီနၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တၢ်ပိာ်ခွါတဂၤန့ၣ်န့ၣ် အဝဲအိၣ်ဝဲဒၣ်လၢတဃာ်လၢ်န့ၣ် ကွၢ်ဟုၣ်ဝဲဒၣ် အဝဲနီၢ်ခွဲးဖီအီလုၢ်ထံလၢထံကျိနံၤန့ၣ်. ဒီးပကတဲတၢ်ပိာ်ခွါအိၣ်လၢတဃာ်လၢ်တဂၤန့ၣ်န့ၣ်နီၤ ကွၢ်ဝဲဒၣ်နီၢ်ခွဲးဖီန့ၣ်ဂ့ၤဒိၣ်မး တၢ်လီၤအဲၣ်ဘၣ်ဒိၣ်မး. ဒီးဖဲန့ၣ်ဘျီန့ၣ် တၢ်ပိာ်ခွါတဂၤန့ၣ်န့ၣ် အဝဲအိၣ်ဝဲဒၣ်တဃာ်လၢ်လီၤန့ၣ် ဆိကမိၣ်လီၤဝဲဒၣ်လၢသး တၢ်တဘျီညါဒုးနၤဒုးယတပျဲက့ၤနၤလၢၤဘၣ် နီၢ်ခွဲးဖီ, ယကဘၣ်မၤနၤတုၤနဘၣ်အိၣ်လၢယစုပူၤလီၤ ယတပျဲက့ၤနၤလၢၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ နီၢ်ခွဲးဖီန့ၣ်ဒီး အဝဲအီလုၢ်ထံအီလုၢ်ထံလီၤဒီး အဝဲနၢ်ဟူဝဲဒၣ်လၢပှၤသီၣ်တဂၤဒီးလၢတဃာ်လၢ်လီၤဒီး ဖဲန့ၣ်ဘျီဒုန့ၣ်န့ၣ် ပကတဲတၢ်ပိာ်ခွါတဂၤန့ၣ် အိၣ်လၢတဃာ်လၢ်န့ၣ် ဟဲပၢလီၤနၤနီၤ. တုၤလၢတၢ်ပိာ်ခွါအိၣ်လၢတဃာ်လၢ်န့ၣ် တဃာ်လၢ်ဟဲပၢလီၤဘျီဒုန့ၣ်န့ၣ်နီၤ နီၢ်ခွဲးဖီထံၣ်လီၤဒီး နီၢ်ခွဲးဖီန့ၣ် ဝဲဖုးဘၣ်သးနီၤ. ဒီးနီၢ်ခွဲးဖီန့ၣ် အဝဲဖုးဘၣ်သးလီၤဒုန့ၣ်ဒီး အဝဲဟဲက့ၤစံၣ်ထီၣ်ကရၢလၢထံကီၢ်ခိၣ်နၤ. ဒီးအဝဲဟဲက့ၤစံၣ်ထီၣ်ကရၢလၢထံကီၢ်ခိၣ်လီၤဒုန့ၣ်န့ၣ် နီၢ်ခွဲးဖီန့ၣ် တဲဘၣ်န့ၢ်ဝဲဒၣ်တၢ်ပိာ်ခွါတဂၤန့ၣ်, နဟဲကမၤမနုၤလဲၣ် ဝဲတဲဒၣ်, ယအီလုၢ်ထံဒီး နဟဲမၤမနုၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် တၢ်ပိာ်ခွါတဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, နီၢ်ခွဲးဖီဧၢ, နတိၢ်နီၣ်ယၤတဘၣ်လၢၤဧါ. ယၤန့ၣ်ကၠီၤသူသူမး, ယကအဲၣ်နၤလၢနမုၣ်ကနီၤခါန့ၣ်လံန့ၣ် နတအဲၣ်ယၤဘၣ်နၤအံၤ, အခဲန့ၣ်ဒုးတၢ်တဘျီညါဒုးနကဘၣ်အဲၣ်ယၤလီၤ. ပှၢ်ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ခွဲးဖီန့ၣ် အဝဲပှံလီၤတၢ်နီၤ. နီၢ်ခွဲးဖီန့ၣ် တဲဘၣ်န့ၢ်ဝဲဒၣ်ကၠီၤသူသူန့ၣ်, နၤအံၤကၠီၤသူသူလီၤမးနီၤ, နဟဲကွၢ်ဟုၣ်ယၤဖးယံာ်လံ နကဲပှၤပိာ်ခွါနၤစံၣ်နၤစိၤဘၣ်လီၤ နဘၣ်ဟဲကွၢ်ဟုၣ်ယၤ, ယၤယဝၤအိၣ်လံ ယအဲၣ်နၤတကဲဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ကၠီၤသူသူအီၤန့ၣ်ဒီးတဲဘၣ်ဝဲဒၣ်နီၢ်ခွဲးဖီန့ၣ်, နတအဲၣ်ယၤဘၣ်တသ့ဘၣ်, ခဲအံၤဒုး နမ့ၢ်တအဲၣ်ယၤဘၣ်ဒီး ယတပျဲက့ၤနၤဘၣ်. ဒီးနီၢ်ခွဲးဖီဒုန့ၣ်န့ၣ်နီၤ တဲဘၣ်န့ၢ်ဝဲဒၣ်ကၠီၤသူသူန့ၣ်, နတဘၣ်လိၣ်မၤယၤကါအံၤတဂ့ၤ, ယၤအံၤန့ၣ် ယမုၣ်ပှၢ်လံ ယအိၣ်ဒီးယဝၤလံ, နတဘၣ်လိၣ်အဲၣ်ယၤတဂ့ၤ, နတဘၣ်လိၣ်မၤတံာ်တာ်ယၤဘၣ်. နမ့ၢ်ဘၣ်သးအဲၣ်ပှၤပိာ်မုၣ်န့ၣ် လဲၤအဲၣ်ပှၤပိာ်မုၣ်လၢအဂၤ. ဒီးကၠီၤသူသူခီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, မၤကါန့ၣ်ဒုးသ့ဝဲလဲၣ်နၤ, နမ့ၢ်မၤကါန့ၣ်ဒုး ယတပျဲက့ၤနၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ခွဲးဖီန့ၣ်ဒီးတဲဘၣ်န့ၢ်ဝဲဒၣ်ကၠီၤသူသူန့ၣ်, ကၠီၤသူသူဧၢ, နတဘၣ်လိၣ်မၤယၤကါတဂ့ၤ, ပျဲယၤက့ၤဂ့ၤ, ယကလဲၤလီၤယဆံးကၤဝံၤလီၤ ယကက့ၤလီၤ. ဒီးကၠီၤသူသူအီၤန့ၣ်ဒီးတဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, နီၢ်ခွဲးဖီဧၢ, နမ့ၢ်ဘၣ်သးက့ၤဒုး နကဘၣ်ဟ့ၣ်ယၤတၢ်ခွဲးတၢ်ယာ်ဒီး နကဘၣ်ဟ့ၣ်ယၤတၢ်သူၣ်မံသးမုာ်တခါဝံၤမး ယကပျဲက့ၤနၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ နီၢ်ခွဲးဖီဒုန့ၣ် တဲဘၣ်န့ၢ်ဝဲဒၣ်ကၠီၤသူသူန့ၣ်, ဒီးယကဘၣ်ဟ့ၣ်နၤတၢ်ခွဲးတၢ်ယာ် ယကဘၣ်ဟ့ၣ်နၤတၢ်သူၣ်မံသးမုာ်မနုၤလဲၣ်. ဒီးဖဲန့ၣ်ဘျီဒုန့ၣ်ဒီး ကၠီၤသူသူအီၤဒုန့ၣ် တဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, ဒီးနဘၣ်ဟ့ၣ်ယၤတၢ်ခွဲးတၢ်ယာ်တၢ်သူၣ်မံသးမုာ်ဒုးသ့ဝဲသၢ, နမ့ၢ်ဟ့ၣ်ယၤတၢ်ခွဲးတၢ်ယာ်လၢယဃ့နၤတခါအံၤမး နမ့ၢ်မၤသူၣ်မံသးမုာ်န့ၢ်ယသးမးဒီး ယကပျဲက့ၤနၤလီၤ. နမ့ၢ်တဟ့ၣ်ယၤတၢ်ခွဲးတၢ်ယာ်ဘၣ် နမ့ၢ်တမၤသူၣ်မံသးမုာ်ယသးဘၣ်ဒီး ယတပျဲက့ၤနၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ခွဲးဖီဒုန့ၣ်ဒီး ဆိကမိၣ်လီၤဝဲဒၣ်လၢသးပူၤ, တၢ်အံၤဒုး ယမ့ၢ်တဟ့ၣ်အီၤတၢ်ခွဲးတၢ်ယာ်ဘၣ် ယမ့ၢ်တမၤသူၣ်မံသးမုာ်သးဘၣ်ဒီး တၢ်ပိာ်ခွါတဂၤဒုး တပျဲက့ၤယၤဘၣ်. ဒီးဖဲန့ၣ်ဘျီဒုန့ၣ်နီၤ နီၢ်ခွဲးဖီန့ၣ် ဆိကမိၣ်လီၤလၢသးပူၤန့ၣ် ဝဲပျံၤတၢ်လံ. ဒီးဖဲန့ၣ်ဘျီဒုန့ၣ်န့ၣ် ကၠီၤသူသူန့ၣ် တဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, နမ့ၢ်တဟ့ၣ်ယၤတၢ်သူၣ်မံသးမုာ် နမ့ၢ်တဟ့ၣ်ယၤတၢ်ခွဲးတၢ်ယာ်ဘၣ်န့ၣ် ယတပျဲက့ၤနၤဘၣ်ဒီး ယကမၤသံက့ၤနၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢကၠီၤသူသူန့ၣ် အဝဲဒၣ်တဲဆီၣ်ဝဲဒၣ်နီၢ်ခွဲးဖီယါန့ၣ်ဘျီဒီး နီၢ်ခွဲးဖီဒုန့ၣ် တဲဒီးဝဲဒၣ်ကၠီၤသူသူန့ၣ်, ဒီး နအဲၣ်ဒိးတၢ်သူၣ်မံသးမုာ် နအဲၣ်ဒိးတၢ်မနုၤလဲၣ်. နမ့ၢ်ကွၢ်လၢနလီၢ်ကီန့ၣ်တဲသၢ ယကဟ့ၣ်ဒုးနၤ, ယဟ့ၣ်ဒုးနၤမ့ၢ်ဝံၤဒုး နဘၣ်ပျဲက့ၤယၤနီၤ, နတဘၣ်လိၣ်မၤသံယၤတဂ့ၤ. ဒီးကၠီၤသူသူအီၤန့ၣ် တဲန့ၢ်နီၢ်ခွဲးဖီန့ၣ်, နမ့ၢ်ဟ့ၣ်ယၤတၢ်လၢယအဲၣ်ဒိးန့ၣ်န့ၣ် ယကပျဲက့ၤနၤလီၤ, ယတမၤသံနၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပမ့ၢ်တဲက့ၤလၢအဖုၣ်န့ၣ်ဒီး ကၠီၤသူသူန့ၣ် အဝဲဖီၣ်ဆူၣ်ဝဲဒၣ်နီၢ်ခွဲးဖီန့ၣ် ဒီးကၠီၤသူသူန့ၣ် တုၤလၢအဝဲဖီၣ်ဆူၣ်ဝဲဒၣ်နီၢ်ခွဲးဖီဝံၤဘျီဒုန့ၣ်န့ၣ်နီၤ နီၢ်ခွဲးဖီန့ၣ် တဲဘၣ်န့ၢ်ဝဲဒၣ်ကၠီၤသူသူန့ၣ်, အအံၤနသူၣ်မံနသးမုာ်လံဧါ. တၢ်ခဲလၢာ်န့ၣ် တၢ်လၢနအဲၣ်ဒိးန့ၣ် ယဟ့ၣ်နၤဝံၤလၢာ်လံ. နသးမ့ၢ်မံန့ၣ် ပျဲက့ၤက့ၤယၤဟီ, ခဲန့ၣ်ဒုးယကဘၣ်က့ၤလီၤ. ခဲမုၢ်ကၢယဝၤမ့ၢ်ဟဲက့ၤလၢဟံၣ်န့ၣ် ယဝၤမ့ၢ်တထံၣ်ဘၣ်န့ၣ် ယဝၤကသးကိၢ်တၢ်လၢယဂီၢ်, ဒီးယဝၤမ့ၢ်ဟဲလူၤဃုယၤ ယဝၤမ့ၢ်ထံၣ်နၤဒီးယၤန့ၣ် တၢ်ဝဲအံၤန့ၣ်တဂ့ၤဘၣ်, ယဝၤကမၤသံဘၣ်ဖိနၤ. ဒီးဖဲန့ၣ်ဘျီဒီးစီၤသူသူအီၤန့ၣ် တဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, နီၢ်ခွဲးဖီဧၢ, နဆိကမိၣ်အီၤမ့ၢ်ထံထံ, နၤဒီးယၤအံၤန့ၣ် စးထီၣ်ခဲအံၤန့ၣ် ပတၢ်ဘၣ်ထွဲန့ၣ်ဝံၤလံ နဆိကမိၣ်ဝဲ, ပကဘၣ်လီၤဖးန့ၣ် နဆိကမိၣ်ဝဲနလီၤဖးနသးတိၤယဲဧါ. နၤဒီးယၤပဘၣ်ထွဲလိာ်သး အပတီၢ်ထဲထဲအံၤလံဒုး, နဆိကမိၣ်ဝဲလၢနသးအိၣ်န့ၣ်မး နမ့ၢ်ဘၣ်လီၤဖးဒီးယၤလံ နတပိာ်ယခံဘၣ်န့ၣ် မ့ၢ်နအိၣ်နသးမုာ်ယဲဧါ. ဒီးဖဲန့ၣ်ဘျီဒုန့ၣ်ဒီး နီၢ်ခွဲးဖီန့ၣ် ဆိကမိၣ်လီၤလၢသးပူၤ, တၢ်အံၤ ယနီၢ်ခိက့ၢ်ဂီၤဒီး ယဟ့ၣ်လီၤဒီးလၢစီၤသူသူအိၣ်ဝံၤလံဒုး မ့ၢ်ယကဘၣ်မၤယါလဲၣ်, ဒီးယသးတမုာ်ဘၣ် တၢ်ဝဲဒုး. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ခွဲးဖီန့ၣ်ဒီးဆိကမိၣ်လီၤလၢသးပူၤမ့ၢ်ယ့ၣ်နီၤ, တၢ်အံၤဟ့ၣ်လီၤကမၣ်ဘၣ်နီၢ်ခိက့ၢ်ဂီၤကဒီးလၢပှၤပိာ်ခွါဆူဂၤအိၣ်တဂၤဝံၤလံဒုး မ့ၢ်ကဘၣ်မၤဒီးဒ်လဲၣ်. ဒီးဖဲန့ၣ်ဘျီန့ၣ် စီၤသူသူန့ၣ်န့ၣ် တဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, နီၢ်ခွဲးဖီဧၢ, နၤဒီးယၤဒုး ပဘၣ်ထွဲလိာ်သး ပကမၣ်လိာ်သးဝံၤလံဒုး ကြၢးလၢပဘၣ်အိၣ်တပူၤဃီလံ. ဒီးနီၢ်ခွဲးဖီဒုးန့ၣ်ဒီး တဲဘၣ်န့ၢ်ဝဲဒၣ်စီၤသူသူန့ၣ်, စီၤသူသူဧၢ, ယကအိၣ်တပူၤဃီဒီးနၤဒ်လဲၣ်, ယဝၤအိၣ်ဒီး, ယမ့ၢ်လဲၤအိၣ်တပူၤဃီဒီးနၤ ယဝၤတဂၤန့ၣ် ကအိၣ်က့ၤဒ်လဲၣ်, နဆိကမိၣ်ဝဲမး. ဒီးစီၤသူသူအီၤန့ၣ် တဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, နီၢ်ခွဲးဖီဧၢ, နဆိကမိၣ်ဝဲမ့ၢ်ထံထံ နၤဒီးယၤ ပဘၣ်ထွဲလိာ်သး ပတီၢ်တုၤလၢအံၤလံ ပကမူၤကမၣ်ပလီၤကမၣ်လံန့ၣ်, နမ့ၢ်ဘၣ်လီၤဖးဒီးယၤ နလီၤဖးနသးတိၤဧါ. နလီၤဖးနသးမ့ၢ်တိၤတဟီဒုးဒီး နဆိကမိၣ်ဝဲမး. ဒီးဖဲန့ၣ်ဘျီဒီးနီၢ်ခွဲးဖီဒုးန့ၣ်န့ၣ် တဲဘၣ်န့ၢ်ဝဲဒၣ်စီၤသူသူန့ၣ်, တဲယံာ်တဲအါတၢ်လၢၤတဂ့ၤ, ပျဲယက့ၤအီၤ, နတဘၣ်လိၣ်တဲအါတဲထီတၢ်လၢၤတဂ့ၤ, ယကက့ၤန့ၣ် ယကက့ၤလီၤ. ဒီးဖဲန့ၣ်ဘျီဒုးန့ၣ်န့ၣ် စီၤသူသူန့ၣ်ဒီး အဝဲပျဲက့ၤဝဲဒၣ်နီၢ်ခွဲးဖီန့ၣ်, ဒီးနီၢ်ခွဲးဖီန့ၣ်ဒီး အဝဲကၠီၤလီၤဝဲဒၣ်ဒီးအတၢ်ကူတၢ်ကၤဒီးအဆးပၠၣ်မနုၤမတၤဝံၤလီၤဒီး အဝဲက့ၤက့ၤဝဲဒၣ်လၢအဟံၣ် ဒီးအဝဲက့ၤကရီက့ၤဝဲဒၣ်လၢအဟံၣ်ဘျီဒုးန့ၣ်န့ၣ် အဝဲက့ၤတုၤလၢအဟံၣ်လီၤဒီး အဝဲက့ၤတုၤတကၠိဖိန့ၣ်ဒီး အဝၤစီၤသ့ၣ်လၣ်ဘီနာ်က့ၤသ့ၣ်ဟဲက့ၤတုၤလီၤ. ဒီးတုၤလၢအဝၤစီၤသ့ၣ်လၣ်ဘီန့ၣ် ဟဲက့ၤတုၤဘျီဒုးန့ၣ်န့ၣ် ဖဲန့ၣ်အဆၢကတီၢ်န့ၣ်န့ၣ် အဝၤစီၤသ့ၣ်လၣ်ဘီန့ၣ် ထံၣ်ဝဲဒၣ်လၢအမါန့ၣ်ကလံၤကလဲသးလၢဟံၣ်ပူၤဒီး, ဒီးအဝၤစီၤသ့ၣ်လၣ်ဘီန့ၣ် တဲဘၣ်န့ၢ်ဝဲဒၣ်နီၢ်ခွဲးဖီန့ၣ်, ဒ့မုၣ်ဧၢ, တဟါညါအံၤဒီး နလဲၤအီၣ်လုၢ်ထံနီၤကးတၢ်လဲၣ်, နဟဲက့ၤနီၤကးတၢ်လီၤ. နဟဲက့ၤကိးဘျီကိးဘျီဒီးနအီၣ်လုၢ်ထံဝံၤလံ. ယဟဲက့ၤတုၤလၢတၢ်တဘျီညါအံၤဒီး နကလံၤကလဲလီၤနလိၤခဲန့ၣ်လီၤ, မ့ၢ်နလဲၤအီၣ်လုၢ်ထံနီၤကးတၢ်လဲၣ်. ဒီးနီၢ်ခွဲးဖီဒုးန့ၣ်န့ၣ် တဲဘၣ်န့ၢ်ဝဲဒၣ်စီၤသ့ၣ်လၣ်ဘီန့ၣ်, မ့ၢ်ကၠီ, အဝဲတၢ်တနံၤညါဒုး ယလဲၤအီၣ်လုၢ်ထံစဲးခံတစဲးမး ယဟဲက့ၤန့ၣ်. ဒီးဖဲန့ၣ်ဘျီဒုးန့ၣ်န့ၣ် နီၢ်ခွဲးဖီန့ၣ်ဒီး အဝဲတူၢ်ဘၣ်ဝဲဒၣ်အသးတမုာ်ဘၣ်နီၤ, အသူၣ်အသးန့ၣ်တမုာ်ဘၣ်, အသးတဂၢၢ်ဘၣ် တူၢ်ဘၣ်ဝဲဒၣ်, ခီဖျိလၢအမၤကမၣ်ဘၣ်အတၢ်အိၣ်မူသကဲးပဝးဒီးပှၤပိာ်ခွါဂၤတဂၤအဃိသတးန့ၣ်န့ၣ် အဝဲတူၢ်ဘၣ်ဝဲဒၣ်လၢအသးတမုာ်ဘၣ်. ဒီးဖဲန့ၣ်ဘျီဒုးန့ၣ်ဒီး နီၢ်ခွဲးဖီန့ၣ် အဝဲကလံၤကလဲလီၤလိၤလီၤ. ဒီးမ့မ့ၢ်လၢစီၤသ့ၣ်လၣ်ဘီဒုး တကျၢၤတသ့ၣ်ညါတၢ်ခိတၢ်ခံနီတမံၤဘၣ်. ဒီးတုၤလၢပကတဲနီၢ်ခွဲးဖီန့ၣ် အဝဲကလံၤကလဲလီၤလိၤဝံၤလီၤဒုးန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, ကၠီဧၢ, အီၣ်လုၢ်ထံအီၣ်လုၢ်နိအီၤ, လဲၤအီၣ်လုၢ်ထံလုၢ်နိမ့ၢ်ဝံၤဒီး ပကအီၣ်မ့ၤအီထံဧါနီၤ. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ ပကတဲတုၤလၢ စီၤသ့ၣ်လၣ်ဘီန့ၣ် အဝဲပာ်က့ၤအကျီၢ် ပာ်က့ၤလ့ၣ်မနုၤမတၤဝံၤလီၤဒီး အဝဲလဲၤလီၤအီၣ်လုၢ်ထံလၢထံကျိပူၤဃဲနီၤ. ဒီးအဝဲလဲၤလီၤအီၣ်လုၢ်ထံလၢထံကျိပူၤဝံၤလီၤဒုးန့ၣ် အဝဲဟဲက့ၤထီၣ်လီၤဒီး မ့မ့ၢ်လၢအမါနီၢ်ခွဲးဖီန့ၣ်ဒီး ခွဲးလီၤဝဲဒၣ်မ့ၤတပၢၤ တၢ်အီၣ်တၢ်အီ ပာ်လီၤန့ၢ်ဝဲဒၣ်အဝၤတၢ်အီၣ်တၢ်အီမူးမူးနီၢ်နီၢ်လီၤဒီး အဝၤဟဲက့ၤထီၣ်လီၤန့ၣ် အဝဲဆ့ၣ်နီၤအီၣ်သကိးမ့ၤဒီးအဝၤဃဲဃဲဃဲ. ဒီးဖဲန့ၣ်ဘျီဒုးန့ၣ်န့ၣ် နီၢ်ခွဲးဖီန့ၣ် အဝဲဆ့ၣ်နီၤအီၣ်မ့ၤလီၤန့ၣ်ဒီး အဝဲအသးတမုာ်ဘၣ်နီၤ, အမဲာ်တမုာ်ဘၣ်. ဒီးအဝဲပိၢ်ဒၣ်တဲဒၣ်တမုာ်အါဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ် အဝၤစီၤသ့ၣ်လၣ်ဘီန့ၣ် ဒီးကွၢ်ဝဲဒၣ်အမါနီၢ်ခွဲးဖီန့ၣ်နီၤ, တၢ်တဟါညါအံၤန့ၣ် အတၢ်လီၤတိၢ်လီၤဆီဘၣ်အီၤနီၤ. ကိးနံၤကိးနံၤန့ၣ် ကိးနံၤကိးဟါန့ၣ်ဒီး အမါန့ၣ်အီၣ်မ့ၤန့ၣ်ပှဲၤဒီးတၢ်သူၣ်ဖှံသးညီနီၤ. ကိးနံၤကိးနံၤဒီးအမါန့ၣ်ပှဲၤဒီးတၢ်သူၣ်ဖှံသးညီ ပိၢ်ဒၣ်တဲဒၣ်သးခုဒိၣ်မး. ဘၣ်ဆၣ်သနာ်က့သ့ၣ်န့ၣ် လၢတၢ်တဟါညါအံၤန့ၣ် အမါန့ၣ်န့ၣ် ဆ့ၣ်နီၤအီၣ်မ့ၤန့ၣ်သးတမုာ်ဘၣ်နီၤ, ဖျါဒ်သိးအမဲာ်သၣ်န့ၣ်ပှဲၤဒီးတၢ်သူၣ်အုးသးအုးလီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး စံးဝဲဒၣ်အမါနီၢ်ခွဲးဖီန့ၣ်, ဒ့မုၣ်ဧၢ, တဟါညါအံၤဒီးမ့ၢ်နဘၣ်တၢ်မနုၤလဲၣ်. နအီၣ်မ့ၤကိးဟါကိးဘျီဒီး နမဲာ်မုာ်နၢ်ဆၢ နတဲဒၣ်နသူၣ်ဖှံသးဖှံ, လၢတၢ်တဟါညါအံၤဒီး နအီၣ်မ့ၤဒီးနသူၣ်တဖှံသးတညီ, နမဲာ်သၣ်ဖျါမးလၢလီၤဂာ်ဒ်သိးနသူၣ်ဘၣ်ဖှီၣ်သးဘၣ်ဖှီၣ်လဲၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၢ်ခွဲးဖီန့ၣ်တဲန့ၢ်အဝၤစီၤသ့ၣ်လၣ်ဘီန့ၣ်, တဘၣ်နီတမံၤဘၣ်, ကၠီယၤန့ၣ်ကၢ်အံၤလီၤ. တဘၣ်တၢ်နီတမံၤဘၣ်, တၢ်မ့ၢ်တၢ်တဟါညါအံၤဒီးမၤဒ်သိးယခိၣ်သၣ်ဃံဃၢ ယခိၣ်သၣ်ဃံဆါမး. ဒီးအဝၤဒုးဒီးတုၤလၢအမါနီၢ်ခွဲၣ်ဖီတဲအီၤဒ်န့ၣ်ဘျီဒီး ဆိကမိၣ်ဝဲဒၣ်လၢအမါတၢ်ဘၣ်တမုာ်ဘၣ်န့ၣ်နီၤ. တုၤလၢအသုအီၣ်မ့ၤအီထံဝံၤမနုၤမတၤဝံၤလီၤဒုးန့ၣ် နီၢ်ခွဲၣ်ဖီန့ၣ်ဒီး သ့လီၤက့ၤတၢ်မနုၤမတၤဝံၤလၢာ်လီၤဒီး အဝဲဆ့ၣ်နီၤတဲဒၣ်ဒီးအဝၤတကၠိ, ဆ့ၣ်နီၤတဲဒၣ်ဒီးအဝၤတထံၣ်ခံထံၣ်ဝံၤလီၤဒုးန့ၣ် အဝဲတဲန့ၢ်အဝၤန့ၣ်, ဝၤဧၢ, တဟါညါဒုးယကက့ၤမံလီၤ, တဟါညါဒုးယကမံဆိဆိလီၤ, တၢ်ဘၣ်ယၤတမုာ်ဘၣ်နၤ. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ, အဝၤစီၤသ့ၣ်လၣ်ဘီဒီးဆိကမိၣ်ဝဲဒၣ်အမါတၢ်ဘၣ်အီၤတမုာ်ဘၣ်ဒီး အၢယၤဒီး မါနမ့ၢ်က့ၤမံဒီးက့ၤမံယၤနီၤ. ဒီးဖဲန့ၣ်ဘျီဒုးန့ၣ်န့ၣ် နီၢ်ခွဲၣ်ဖီန့ၣ် အဝဲက့ၤနုာ်လၢလီၢ်မံခိၣ်လီၤဒီး အဝဲမံနီၤလၢာ်လီၤဒီး ယၣ်တဘ့ၣ်လီၤဒုးအိၣ်ဝဲဒၣ်ပူတလူၤ. ဒီးစီၤသ့ၣ်လၣ်ဘီခီဒုးန့ၣ်န့ၣ်နီၤ အဝဲအိၣ်ဝဲဒၣ်လၢသၣ်လၣ်ပူၤဒီးမံတန့ၢ်န့ၣ်နီၤ. ဒီးမ့မ့ၢ်လၢနီၢ်ခွဲၣ်ဖီန့ၣ်ဒီး အဝဲက့ၤလၢလီၢ်မံခိၣ်လီၤဒီး အဝဲလၢာ်လီၤယၣ်လီၤဒီး အဝဲမံနီၤလီၤဒီးအမဲာ်ထံလီၤနီၤ. ဒီးအမဲာ်ထံလီၤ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 ဘျီဒုးန့ၣ် အဝဲဆိကမိၣ်လီၤဒၣ်န့ၣ် အသးတမုာ်ဘၣ်နီၤ, ခီဖျိလၢအမါကမၣ်တၢ်အဲၣ်ဘၢဘၣ်အဝၤအဃိန့ၣ်န့ၣ်. ဒီးအဝဲဆိကမိၣ်ဒၣ်ဒီးအသးတမုာ်ဘၣ်, တၢ်မ့ၢ်ဘၣ်မၤဒ်လဲၣ်ယၤဒုး. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ ပကတဲ တုၤလၢအဝဲမံနီၤဆိကမိၣ်ဒၣ်ဆၢကတီၢ်န့ၣ်ဘျီဒီး ဖဲန့ၣ်ဘျီန့ၣ် အဝၤန့ၣ်က့ၤနီၤ, အဝၤစီၤသ့ၣ်လၣ်ဘီန့ၣ် က့ၤနုာ်လၢလီၢ်မံခိၣ်လီၤဒီး က့ၤဖီၣ်ဝဲဒၣ်အမါနီၢ်ခွဲၣ်ဖီန့ၣ်, ဒ့မုၣ် နဆိကမိၣ်တၢ်မနုၤလဲၣ်နၤ. ဒီးဖဲန့ၣ်ဘျီဒုးန့ၣ်န့ၣ် နီၢ်ခွဲၣ်ဖီန့ၣ်ဒီး တဲဘၣ်န့ၢ်ဝဲဒၣ်အဝၤန့ၣ် ဆိကမိၣ်တၢ်နီတမံၤဘၣ်, တဟါညါအံၤတၢ်ဘၣ်ယၤတမုာ်ဘၣ်ဒၣ်လီၤ. ဒီးဖဲန့ၣ်ဘျီဒီး အဝၤစီၤသ့ၣ်လၣ်ဘီဒုးန့ၣ်န့ၣ် တဲဘၣ်န့ၢ်ဝဲဒၣ်အမါနီၢ်ခွဲၣ်ဖီန့ၣ်, ဒီးတၢ်ဘၣ်နၤမ့ၢ်တမုာ်ဘၣ်ဒီးမံဧါနီၤ, မံအိၣ်ဘှံးအိၣ်သါကနၤက့ၤသ့ၣ်ဒီး ယကမံက့ၤလီၤ. ဒီးဖဲန့ၣ်ဘျီဒုးန့ၣ်န့ၣ် ပကတဲစီၤသ့ၣ်လၣ်ဘီဒီးနီၢ်ခွဲၣ်ဖီန့ၣ်အမံနီၤ. ဒီးစီၤသ့ၣ်လၣ်ဘီဒီးနီၢ်ခွဲၣ်ဖီန့ၣ်နီၤ တုၤလၢအဝဲသ့ၣ်မံကမၣ်ဘၣ်သးလၢဖးဖီမုၢ်ဆၢကတီၢ်န့ၣ်န့ၣ် ပကတဲစီၤသူန့ၣ်ဟဲဒီးလံနၤနီၤ. ဒီးစီၤသူန့ၣ် အဝဲဟဲဝဲဒၣ်လၢဖးဖီမုၢ်တကွၢ်လါန့ၣ်, ဒီးအဝဲဟဲဝဲဒၣ်လၢဖးဖီမုၢ်တကွၢ်လါဘျီဒုးန့ၣ်န့ၣ် ပကတဲန့ၣ် အဝဲဟဲထီၣ်ဝဲဒၣ်ကယီကယီနီၤ. ဒီးအဝဲဟဲထီၣ်ဝဲဒၣ်ကယီကယီကယီလၢပှၤဟံၣ်ကပိာ်ကပၤဘျီဒုးန့ၣ်နီၤ, မ့မ့ၢ်လၢစီၤသ့ၣ်လၣ်ဘီန့ၣ် မံကမၣ်ဘၣ်သး. ဘၣ်ဆၣ်မ့မ့ၢ်လၢနီၢ်ခွဲၣ်ဖီန့ၣ်န့ၣ် အဝဲတမံကမၣ်ဘၣ်သးဘၣ်နီၤ. အဝဲအိၣ်ဆိကမိၣ်ဒၣ်သီသီတနၤန့ၣ် အဝဲတမံဘၣ်, မဲာ်ချံအိၣ်လံတိၢ်ကျိၤလၢ. ဒီးမ့မ့ၢ်လၢစီၤသူန့ၣ် အဝဲဟဲဝဲဒၣ်လၢ စီၤသ့ၣ်လၣ်ဘီဟံၣ်လၢဝဲလၢနီၢ်ခွဲၣ်ဖီဟံၣ်န့ၣ်, ဒီးစီၤသူသူန့ၣ်ဒီး အဝဲဟဲဟဲလီၤဒုးန့ၣ်န့ၣ် အဝဲလဲၤထီၣ်ဝဲဒၣ်လၢပှၤဟံၣ်ပူၤန့ၣ်, လဲၤထီၣ်ဝဲဒၣ်လၢစီၤသ့ၣ်လၣ်ဘီဒီးနီၢ်ခွဲၣ်ဖီအဟံၣ်ပူၤလီၤဒုးန့ၣ်, လဲၤထီၣ်ကယီကယီလီၤန့ၣ်ဒီး နီၢ်ခွဲၣ်ဖီန့ၣ် အဝဲကနၣ်ဝဲဒၣ်လီၤဂာ်လၢပှၤကညီဟဲထီၣ်လၢဟံၣ်ပူၤသီၣ်နၤနီၤ. ဒီးဖဲန့ၣ်ဘျီဒုးန့ၣ်န့ၣ် နီၢ်ခွဲၣ်ဖီန့ၣ် အဝဲဟိးဆၢထၢၣ်နၤ. နီၢ်ခွဲၣ်ဖီန့ၣ် အဝဲဟိးဆၢထၢၣ်ဘျီဒုးန့ၣ်န့ၣ်နီၤ, အဝဲဟိးဆၢထၢၣ်လီၤဒီး အဝဲလဲၤထီၣ်ဝဲဒၣ်လၢတၢ်ချၢလီၤန့ၣ် လဲၤဝဲဒၣ်လၢဃိးထးခိၣ်န့ၣ် လဲၤလ့မ့ၣ်အူလီၤထံၣ်ဝဲဒၣ်လၢစီၤသူသူနီၤ. ဒီးအဝဲထံၣ်ဝဲဒၣ်လၢစီၤသူသူလီၤန့ၣ်ဒီး အဝဲဖုးဘၣ်သး. ဒီးဖဲန့ၣ်ဘျီဒုးန့ၣ်န့ၣ် နီၢ်ခွဲၣ်ဖီန့ၣ်ဒီး တုၤလၢထံၣ်ဝဲဒၣ်စီၤသူသူ ဝဲဖုးဘၣ်သးလီၤန့ၣ် အဝဲတဲဘၣ်န့ၢ်စီၤသူသူန့ၣ်, ဒီးနဟဲမၤတၢ်မနုၤလဲၣ်, လၢမုၢ်နၤတၢ်ခံးလၢဖးဖီမုၢ်တကွၢ်မုၢ်နဟဲဃုတၢ်မနုၤလဲၣ်. ဒီးဖဲန့ၣ်ဘျီဒုးန့ၣ်န့ၣ် စီၤသူသူန့ၣ်ဒီး အဝဲတဲဘၣ်န့ၢ်ဝဲဒၣ်နီၢ်ခွဲၣ်ဖီန့ၣ်, နီၢ်ခွဲၣ်ဖီဧၢ, ခဲန့ၣ်ဒုးယဟဲပိာ်ကၠိနၤလီၤ. ခဲန့ၣ်ဒုးယအဲၣ်ဘၣ်နၤဒိၣ်မး, စးထီၣ်လၢယမၤကမၣ်ဘၣ်နၤဝံၤဒီးတဟါညါအံၤန့ၣ် ယတူၢ်ဘၣ်လီၤဂာ်လၢ ယဘၣ်သးအိၣ်ဃုာ်က့ၤနၤလီၤ. ယအဲၣ်ဒိးလၢနကကဲန့ၢ်က့ၤယမါလီၤ. ဒီးနီၢ်ခွဲၣ်ဖီဒုးန့ၣ်ဒီးတဲဘၣ်န့ၢ်ဝဲဒၣ်စီၤသူသူန့ၣ်, စီၤသူသူဧၢ, ယအဲၣ်နၤတသ့ဘၣ်, ယအိၣ်ဒီးယဝၤလီၤ. နဟဲမၤတၢ်မနုၤလဲၣ်, က့ၤက့ၤမ့ၢ်ချ့. ယဝၤမ့ၢ်နီၣ်လီၤသးဒုး ယဝၤကမၤဒၢၣ်ဘၣ်ဖုးနၤ, ခဲမုၢ်ကဝၤကမၤသံဘၣ်ဖုးနၤဒီး. ဒီးဖဲန့ၣ်ဘျီဒုးန့ၣ် မ့မ့ၢ်လၢစီၤသူသူအီၤန့ၣ်န့ၣ် တဲဘၣ်န့ၢ်ဝဲဒၣ်နီၢ်ခွဲၣ်ဖီန့ၣ်, နီၢ်ခွဲၣ်ဖီဧၢ, တဘၣ်လိၣ်မၤယံာ်မၤနီၢ်သးလၢၤတဂ့ၤ, ပိာ်က့ၤယခံအီၤ, နၤဒီးယၤဒုးပလီၤကမၣ်လံ, အဃိသတးန့ၣ်န့ၣ် နကဘၣ်ကဲန့ၢ်က့ၤယမါလီၤ. ဒီးပကတဲနီၢ်ခွဲၣ်ဖီဒုးဒီးတဲဘၣ်န့ၢ်ဝဲဒၣ်စီၤသူသူန့ၣ်, ယပိာ်နခံတသ့ဘၣ်, စီၤသူသူဧၢ, ယအိၣ်ဒီးယဝၤ. ဒီးစီၤသူသူအီၤန့ၣ်ဒီးတဲန့ၢ်နီၢ်ခွဲၣ်ဖီန့ၣ်, မၤကန့ၣ်တဂ့ၤ, ဒ့မုၣ်ပိာ်ယခံအီၤ, စံၣ်လီၤပိာ်ယခံ, စံၣ်လီၤပိာ်က့ၤယခံအီၤ, ခဲမုၢ်ကန့ၣ် နဝၤန့ၣ်မ့ၢ်သ့ၣ်ညါလၢနလီၤကမၣ်ဒီးယၤလံန့ၣ် တမ့ၢ်လၢနဝၤအဲၣ်နၤတကဲလၢၤဘၣ်. အဃိသတးန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပိာ်က့ၤယခံအီၤ. ဒီးဖဲန့ၣ်ဘျီဒုးဒီးစီၤသူသူန့ၣ် တဲကဒံတဲကဒါလီၤဒီး နီၢ်ခွဲၣ်ဖီန့ၣ် အဝဲပိာ်လီၤဝဲဒၣ်စီၤသူသူခံန့ၣ်. ဒီးတုၤလၢနီၢ်ခွဲၣ်ဖီန့ၣ် အဝဲစံၣ်လီၤပိာ်ဝဲဒၣ်စီၤသူသူခံလၢဟီၣ်ခိၣ်ဖျၢၣ်လိၤဘျီဒုးန့ၣ်န့ၣ် စီၤသူသူန့ၣ်ဒီးတဲဘၣ်န့ၢ်ဝဲဒၣ်နီၢ်ခွဲၣ်ဖီန့ၣ်, ဒ့မုၣ်ဧၢ, အဝဲဒုးနၤဒီးယၤပစံၣ်ကၠီလီၤသးလံန့ၣ် ပကဘၣ်မၤသံက့ၤနဝၤလီၤ. ပမ့ၢ်တမၤသံက့ၤနဝၤ စီၤသ့ၣ်လၣ်ဘီဘၣ်ဒီး ခဲမုၢ်ကန့ၣ် အဝဲကလူၤက့ၤတၢ်ဂ့ၢ်ဒီးကလူၤကူၣ်အၢတၢ်ကီတၢ်ခဲလၢပဖီခိၣ်အဃိသတးန့ၣ်န့ၣ် ခဲန့ၣ်ဒုးပကဘၣ်ကူၣ်မၤသံဆိက့ၤနဝၤလီၤ. ဒ်သိးပကဘၣ်မၤသံနဝၤန့ၣ် ပကဘၣ်မၤဒ်လဲၣ်န့ၣ်န့ၣ် ခဲန့ၣ် ကၠီဟဲကၠီဝဲဒၣ်ဒီးဒါစံ, ကၠီဟဲကၠီဝဲဒၣ်ဒီးမ့ၣ်အူလၣ်အသိသ့ၣ်တဖၣ်န့ၣ်န့ၣ် ပကဒွဲၣ်အူလီၤက့ၤဝဲဒၣ်ဟံၣ်တဖျၢၣ်အံၤ, ဒီးပမ့ၢ်ဒွဲၣ်အူလီၤက့ၤဝဲဒၣ်နဟံၣ်ဖျၢၣ်အံၤန့ၣ် နဝၤအိၣ်လၢလီၢ်မံခိၣ်န့ၣ် နဝၤနာ်က့သ့ၣ်န့ၣ် ကသံက့ၤဝဲဒၣ်ဖဲန့ၣ်လီၤ. အဃိန့ၣ်န့ၣ် ဒ်ကၠီၤတဲနၤအသိးန့ၣ်န့ၣ် ပကဒွဲၣ်အူလီၤက့ၤဝဲဒၣ်ဟံၣ်တဖျၢၣ်အံၤဒီးကပၣ်ဃုာ်ဝဲဒၣ်ဒီးနဝၤစီၤသ့ၣ်လၣ်ဘီန့ၣ် နဝၤစီၤသ့ၣ်လၣ်ဘီမ့ၢ်သံက့ၤလံန့ၣ် နၤဒီးယၤန့ၣ် ပအဲၣ်လီၤသးနာ်က့သ့ၣ်န့ၣ် တမ့ၢ်လၢတၢ်ဂ့ၢ်ကီတအိၣ်လၢၤဘၣ်. ဒီးနဝၤတဂၤအံၤဒုး ပမ့ၢ်တမၤသံက့ၤအီၤဘၣ်န့ၣ်န့ၣ် ခဲမုၢ်ကၢၤန့ၣ် နၤဒီးယၤပအဲၣ်လီၤသးန့ၣ် တၢ်ဂ့ၢ်ကီကပိာ်ထွဲလိာ်သးအခံဒီဒူၣ်လီၤ. အဃိသတးန့ၣ်န့ၣ် ခဲကနံၣ်ဒုး ပမ့ၢ်မၤသံဆိက့ၤနဝၤခဲကနံၣ်န့ၣ် ပကအဲၣ်လီၤဘၣ်သးဘျ့ဘျ့ဆှီဆှီလီၤ. တမ့ၢ်လၢတၢ်ဂ့ၢ်ကီကပိာ်ထွဲလီၢ်ခံလၢပဂီၢ်ပတအိၣ်ဘၣ်. ဒီးဖဲန့ၣ်ဘျီဒုန့ၣ်ဒီး ပကတဲ စီၤသူသူန့ၣ် တုၤလၢအတဲဘၣ်နီၢ်ခွဲၣ်ဖီယါန့ၣ်ဘျီဒီး နီၢ်ခွဲၣ်ဖီနာ်က့သ့ၣ်န့ၣ် တတဲအါစီၤသူသူတၢ်နီတမံၤဘၣ်နီၤ. ဒ်စီၤသူသူတဲအီၤအသိးန့ၣ်ဒီး အဝဲတူၢ်လိာ်မၤထွဲဝဲဒၣ်စီၤသူသူအတၢ်တဲန့ၣ်လီၤ. ဒီးဖဲန့ၣ်ဘျီဒီးစီၤသူသူန့ၣ် အဝဲလူၤလူလီၤဝးတရံးဝဲဒၣ် ပကတဲဒၣ်စံၤန့ၣ်နီၤ. ပကတဲလူၤလူလီၤဝးတရံးဝဲဒၣ်မ့ၣ်အူသိအလၣ်သ့ၣ်တဖၣ်န့ၣ် ဝးတရံးဝဲဒၣ် ပကတဲဝဲဒၣ်စီၤသ့ၣ်လၣ်ဘီဟံၣ်ခီၣ်ထံးလီၤဒီး ဒွဲၣ်အူလီၤဝဲဒၣ်စီၤသ့ၣ်လၣ်ဘီဟံၣ်ဖျၢၣ်န့ၣ်န့ၣ် ဒီးတုၤလၢစီၤသူသူန့ၣ် ဒွဲၣ်အူလီၤဝဲဒၣ်စီၤသ့ၣ်လၣ်ဘီဟံၣ်ဖျၢၣ်န့ၣ်ဝံၤလီၤဒုန့ၣ်န့ၣ် ပကတဲစီၤသူသူန့ၣ် တွံၢ်လီၤဝဲဒၣ်နီၢ်ခွဲၣ်ဖီအစုန့ၣ်, ဒ့မုၣ်ဧၢ စံၣ်ခီ ခဲန့ၣ်ပကစံၣ်အီၤ, စံၣ်မ့ၢ်ချ့ ခဲမုၢ်ကၢၤပှၤကဟဲထံၣ်ဘၣ်ဖုးပှၤ ပကက့ၤစံၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသူသူန့ၣ်စံၣ်တွံၢ်ဝဲဒၣ်နီၢ်ခွဲၣ်ဖီအစုန့ၣ်, ဒီးတုၤလၢစီၤသူသူန့ၣ်စံၣ်တွဲဝဲဒၣ်နီၢ်ခွဲၣ်ဖီအစုလီၤဒုဒီး က့ၤစံၣ်က့ၤဝဲဒၣ်လၢအဟံၣ်ဃီတၢ်လီၢ်တၢ်ကျဲန့ၣ်, ဒီးမ့မ့ၢ်လၢစီၤသ့ၣ်လၣ်ဘီခီဒုန့ၣ်န့ၣ် အိၣ်ဝဲဒၣ်လၢလီၢ်မံခိၣ်န့ၣ်ဒီး အဝဲမံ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 လီၤဒီး တူၢ်ဘၣ်ဝဲဒၣ်လီၤဂာ်ဒ်သိး မ့ၣ်အူပ့ၢ်သီၣ်လီၤဒ်သိး မ့ၣ်အူကိၢ်န့ၣ် ဟဲဖျိးဝဲဒၣ်လၢအကပၤနီၤ. ဒီးတုၤလၢအဝဲနီၣ်လိာ်သးကၠီလီၤမဲာ်လီၤဝ့ၢ်ဒီး တၢ်မ့ၣ်အူအီၣ်ဒၣ်လၢဟံၣ်ပူၤမးနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ စီၤသ့ၣ်လၣ်ဘီန့ၣ် တုၤလၢနီၣ်သးလီၤ မ့ၣ်အူလၣ်န့ၣ် အီၣ်ဝးတရံးဝဲဒၣ်အီၤန့ၣ်နီၤ တုၤဝဲဒၣ်လၢမ့ၣ်အူ ပကတဲအလီၢ်မံခီၣ်ထံးမနုၤမတၤလီၤဒီး အဝဲကိးပသူလီၤဒီးကလူၤကိးက့ၤဝဲဒၣ်အမါနီၢ်ခွဲၣ်ဖီန့ၣ်, ဒီးဖဲန့ၣ်လီၤဒီးမ့ၣ်အူအီၤဒုဒီး ဟဲအီၣ်ဒၣ်လၢဟံၣ်ပူၤလံလီၤဒီး ဒိၣ်ဒိၣ်မုၢ်မုၢ်လီၤဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်န့ၣ် အဝဲကပျၢ်ကယၢ်န့ၣ် အဝဲလူၤကိးက့ၤဝဲဒၣ်အမါနီၤ. ဒီးလူၤကိးအမါနီၢ်ခွဲၣ်ဖီနာ်က့သ့ၣ်န့ၣ် တထံၣ်မါနီၢ်ခွဲၣ်ဖီလၢၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ် အဝဲဂုာ်ဆိဝဲဒၣ်လၢအသးသမူနီၢ်ကစၢ်တဂၤအဂီၢ်န့ၣ်နီၤ. ဒီးအဝဲစံၣ်ထီၣ်ဝဲဒၣ်လၢတၢ်ချၢန့ၣ် စံၣ်ထီၣ်ယီၢ်ဝဲဒၣ်လၢမ့ၣ်အူကျါန့ၣ်န့ၣ် ပကတဲစီၤသ့ၣ်လၣ်ဘီဒုန့ၣ်န့ၣ်နီၤ မ့ၣ်အူအီၣ်ဝဲဒၣ်အစုအခီၣ်သ့ၣ်တဖၣ်န့ၣ် ဒီဒူၣ်ဒီဂီၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီး တုၤလၢစီၤသ့ၣ်လၣ်ဘီန့ၣ် စံၣ်ထီၣ်ဝဲဒၣ်လၢတၢ်ချၢဖုဖျိးဝဲဒၣ်လၢဟီၣ်ခိၣ်ချၢလီၤဒုန့ၣ်န့ၣ်နီၤ ဖဲန့ၣ်လီၤဒီးအဝဲကိးပသူနီၤ. ဒီးအဝဲကိးပသူဝဲဒၣ်လီၤဒုန့ၣ် လၢကလုၢ်ဖးဒိၣ်လီၤဒီး မၤစၢၤက့ၤ မၤစၢၤက့ၤ မ့ၣ်အူအီၣ်ဟံၣ်လံနီၤ. ဘျီလီၤဒီးအဝဲကိးပသူဒီး မၤစၢၤယ့ၤ မၤစၢၤယ့ၤ မ့ၣ်အူအီၣ်ယမါနီၢ်ခွဲၣ်ဖီလံနီၤ. ဒီးစီၤသ့ၣ်လၣ်ဘီန့ၣ် အဝဲဆိကမိၣ်ဝဲဒၣ်လၢအသးပူၤန့ၣ် လၢမ့ၣ်အူအီၣ်ဝဲဒၣ်အမါလၢာ်လံနီၤ. ဒီးအဝဲကလဲၤနုာ်ဟံးဝဲဒၣ်အမါလၢတၢ်ကိးန့ၣ် ဆိကမိၣ်ဝဲဒၣ်လၢအမါအိၣ်တၢ်ကိးန့ၣ် လဲၤနုာ်ဝဲဒီးလဲၤနုာ်ဝဲတဘူၣ်လၢၤဘၣ်. သနာ်က့ဟီန့ၣ် နီၢ်နီၢ်ကီၢ်ကီၢ်တခီန့ၣ်န့ၣ် မ့မ့ၢ်လၢအမါနီၢ်ခွဲၣ်ဖီန့ၣ် စံၣ်ပိာ်ဝဲဒၣ်ပိာ်ခွါအသီတဂၤအခံလံနီၤ. သနာ်က့ဟီန့ၣ်ဒီးစီၤသ့ၣ်လၣ်ဘီန့ၣ် တသ့ၣ်ညါထွဲတၢ်နီတမံၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး အဝဲကိးပသူလၢကလုၢ်ဖးဒိၣ်လီၤဒီး ဟးလူၤစံၣ်လူၤကိးတၢ်ဘျီန့ၣ်န့ၣ် ဖဲန့ၣ်ဘျီဒီးပကတဲ ပှၤကညီလၢအိၣ်ဖဲတၢ်ခိတၢ်ဃၢၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ဒီး ဟဲစံၣ်အီၤဒီဒူၣ်ဒီဂီၢ်လီၤန့ၣ်န့ၣ် ဟဲလူၤပ့ၤစၢၤဝဲဒၣ်စီၤသ့ၣ်လၣ်ဘီအဟံၣ်ဒီးမ့ၣ်အူန့ၣ်. သနာ်က့န့ၣ် စီၤသ့ၣ်လၣ်ဘီအဟံၣ်န့ၣ် အူအီၣ်ဟးဂီၤက့ၤလၢာ်ကၠီနီၤ. ဒီးတုၤလၢစီၤသ့ၣ်လၣ်ဘီန့ၣ် အဟံၣ်အူအီၣ်ဟးဂီၤက့ၤဝံၤခဲလၢာ်ဘျီဒုန့ၣ်န့ၣ် အဝဲဆိကမိၣ်လီၤဝဲဒၣ်လၢသးပူၤလီၤဒီး အဝဲတဲဘၣ်န့ၢ်ဝဲဒၣ်ပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် ခဲန့ၣ်ဒုန့ၣ် ယမါဒုအိၣ်တ့ၢ်လၢဟံၣ်ပူၤလီၤ. ယမါဒုသံလံ. အဃိသတးန့ၣ်န့ၣ် ခဲန့ၣ်ဒုယမၤတၢ်တဘၣ်နီတမံၤလၢၤဘၣ်. ယမါဒုမ့ၣ်အူအီၣ်ကွံာ်လၢာ်လံ. အိၣ်ဒၣ်က့ၤလၢယကဘၣ်မၤဂ့ၤမၤဝါက့ၤအီၤဒီး ယကဘၣ်ဆီၣ်သီက့ၤအီၤလီၤ. ဒီးဖဲန့ၣ်ဘျီဒီးစီၤသ့ၣ်လၣ်ဘီန့ၣ်ဒီး ဒ်အဆိကမိၣ်ဝဲဒၣ်လၢအမါသံတီၢ်လၢမ့ၣ်အူအကျါအသိးန့ၣ်ဒီး အဝဲမၤဘူၣ်မၤဘါက့ၤဝဲဒၣ်အမါနီၢ်ခွဲၣ်ဖီန့ၣ်နီၤ. ဘၣ်ဆၣ်သနာ်က့သ့ၣ်န့ၣ် မ့မ့ၢ်လၢအမါနီၢ်ခွဲၣ်ဖီဒုစံၣ်ပိာ်ဝဲဒၣ်စီၤသူသူအခံလၢသဝီအဂၤတဖျၢၣ်လံ. ဒီးအဝဲတသ့ၣ်ညါထွဲဘၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ် အဝဲသူၣ်ဘၣ်ဖှီၣ်သးဘၣ်ဖှီၣ်လီၤနီၤ. ဆိကမိၣ်ဝဲဒၣ်လၢအမါဒုသံတ့ၢ်လၢမ့ၣ်အူပူၤလံနီၤ. ဒီးအဝဲအိၣ်က့ၤဝဲဒၣ်ဒီးပှဲၤဒီးတၢ်သးဘၣ်ဖှီၣ်တူၢ်ယူတူၢ်ပျၢ်တဂၤန့ၣ် အိၣ်ဒီးတၢ်သူၣ်အုးသးအုးတပှဲၤဒီးတၢ်သူၣ်ဖှံသးညီဘၣ်. ဒီးအဝဲဆိကမိၣ်ဝဲဒၣ်ဒီးအမါနီၢ်ခွဲၣ်ဖီအဂ့ၢ်န့ၣ် ပှဲၤဒီးတၢ်သူၣ်အုးသးအုးလီၤ. ဒီးအဝဲအိၣ်ဆိကမိၣ်ဆိကမိၣ်ဆိကမိၣ်တၢ်လီၤန့ၣ် တနံၤဘၣ်တနံၤန့ၣ် အဝဲတမၤတၢ်နီတမံၤလၢၤဘၣ်. အဟံၣ်အဃီဒီးတအိၣ်လၢၤဘၣ်. သနာ်က့ဟီဒုန့ၣ်န့ၣ် အဝဲန့ၣ်ပာ်ဆူၣ်က့ၤအသးလၢအကျီၢ်ဒီးလ့ၣ်အိၣ်ဒံးနီၤ. ဒီးဖဲန့ၣ်ဘျီဒီး အဝဲအိၣ်အိၣ်ဆိကမိၣ်ဆိကမိၣ်တၢ်လီၤဒုန့ၣ်န့ၣ် ဆိကမိၣ်လီၤဝဲဒၣ်လၢအသးပူၤ တၢ်ဒုယမ့ၢ်အိၣ်ကၢ်ယံာ်ယံာ်ဒုန့ၣ်နီၤ တမ့ၢ်လၢတကဲလီၤလၢၤဘၣ်. ပှၤလၢကလုၢ်အီၣ်ယၤတအိၣ်ဘၣ်. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယပာ်ဆူၣ်ယသးဒီး ယကစးထီၣ်ဖံးအီၣ်မၤအီၣ်တၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး အဝဲမူၤလီၤဝဲဒၣ်ဒီးအလ့ၣ်အကျီၢ်ဘျီဒီး အဝဲလဲၤဝဲဒၣ်လၢပှၢ်ပူၤ လဲၤဃုမၤဝဲဒၣ်သ့ၣ်မုၣ်ကဟးထုးဆါသ့ၣ်မုၣ်ဒီးအလ့ၣ်အကျီၢ်နီၤ. ဒီးမ့မ့ၢ်လၢအမါနီၢ်ခွဲၣ်ဖီဒုန့ၣ်န့ၣ် ပိာ်လီၤဝဲဒၣ်ပိာ်ခွါလၢအဂၤတဂၤခံလၢအမ့ၢ်ဝဲဒၣ်စီၤသူသူခံလီၤဒီး လဲၤအိၣ်ဝဲဒၣ်ဒီးစီၤသူသူနၤဧၢနီၤ. ဒီးတၢ်လၢစီၤသူသူဟီဒုန့ၣ်န့ၣ် အမ့ၢ်ဝဲဒၣ်ပှၤတၢ်အိၣ်တၢ်ယၢၤ ပှၤဒိၣ်ကျိၣ်ဒိၣ်စ့ ပှၤထူးပှၤတီၤနၤနီၤ. ဒီးပကတဲနီၢ်ခွဲၣ်ဖီန့ၣ် တုၤလၢအဝဲလဲၤအိၣ်ဘၣ်ဝဲဒၣ်ဒီးစီၤသူသူဘျီန့ၣ်ဒီး စီၤသူသူဟ့ၣ်ဝဲဒၣ်ဒီးတၢ်ထူးတၢ်တီၤဒီးကျိၣ်ဒီးစ့ ဒီးဆ့ကူဆ့ကၤလၢအဂ့ၤဂ့ၤ. ဒီးဖဲန့ၣ်ဘျီန့ၣ် နီၢ်ခွဲၣ်ဖီန့ၣ် အိၣ်ဃုာ်ဝဲဒၣ်ဒီးစီၤသူသူနီၤ. ဒီးနီၢ်ခွဲၣ်ဖီန့ၣ် အဝဲအိၣ်ဝဲဒၣ်ဒီးစီၤသူသူသနာ်က့သ့ၣ်န့ၣ် တူၢ်ဘၣ်ဝဲဒၣ်လၢ တၢ်သးတမုာ်ဘၣ်အိၣ်တခါနီၤ, အသ့ၣ်နီၣ်ဘၣ်ဒံးအဝၤစီၤသ့ၣ်လၣ်ဘီလီၤ. ဒီးအဝဲအိၣ်ဝဲဒၣ်တနံၤတနံၤန့ၣ် အသးမ့ၢ်ဖှံဘၣ်ဆၣ်သနာ်က့သ့ၣ်န့ၣ်နီၤ လၢတၢ်သးအုးန့ၣ်အိၣ်လီၤ. ဒီးပကတဲစီၤသ့ၣ်လၣ်ဘီခီဒုန့ၣ်န့ၣ်နီၤ, ပကတဲအဝဲန့ၣ်လဲၤဖံးလဲၤမၤတၢ်လၢလဲၤဃုကျီဝဲဒၣ်သ့ၣ်မုၣ် ဟးထုးသ့ၣ်မုၣ်လၢပှၢ်ပူၤ ဟးဆါသ့ၣ်မုၣ်နီၤ, လဲၤဆါဝဲဒၣ်လၢဝ့ၢ်ပူၤ. ဒီးဘၣ်တနံၤန့ၣ် စီၤသ့ၣ်လၣ်ဘီန့ၣ် အဝဲလဲၤထုးဆါဝဲဒၣ်သ့ၣ်မုၣ်လၢဝ့ၢ်ပူၤလီၤန့ၣ်ဒီး အဝဲလဲၤဝဲဒၣ်လၢဝ့ၢ်ပူၤဒီးလ့ၣ်တခိၣ်ဒီးကျီတခိၣ်လီၤဒီး အဝဲဟးနီဟးနီလ့ၣ်လၢဝ့ၢ်ပူၤလီၤဒုန့ၣ်နီၤ, အဝဲကွၢ်ဝဲဒၣ်လၢဝ့ၢ်ပူၤလၢပကတဲလၢစဲးဝါလူၤပှ့ၤတၢ်န့ၣ်, ကွၢ်စူၣ်ဝဲဒၣ်လီၤဒီးအထံၣ်ဝဲဒၣ်လၢ အမါနီၢ်ခွဲၣ်ဖီဒီးပှၤပိာ်ခွါတဂၤဟးပိာ်လိာ်သးခံနၤလီၤ. ဒီးဖဲန့ၣ်ဘျီဒုဒီး စီၤသ့ၣ်လၣ်ဘီန့ၣ် ဝဲကွၢ်တၢ်လီၤ ဝဲထံၣ်ချုးဝဲဒၣ်လၢအမါနီၢ်ခွဲၣ်ဖီဟးပိာ်သးခံဒီးပှၤပိာ်ခွါတဂၤလီၤဒီး ကွၢ်ဝဲဒၣ်ဒီး ကလဲၣ်နၤတၢ်တဂၤအံၤဒီး ယမါလီၤမၢ်, ယမါနီၢ်ခွဲၣ်ဖီလီၤဒီး ယဆိကမိၣ်သးလၢယမါနီၢ်ခွဲၣ်ဖီတဂၤသံလံဒီး တၢ်နီၢ်ခၢးတၢ်တဂၤယမါလီၤမၢ်. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီး အဝဲစံၣ်လီၤလီၤဒီး အဝဲလဲၤဝဲဒၣ်လၢအမါနီၢ်ခွဲၣ်ဖီန့ၣ်, ဒီးအဝဲလဲၤဝဲဒၣ်လၢအမါနီၢ်ခွဲၣ်ဖီလီၤဒုန့ၣ် အဝဲလဲၤခွဲးဝဲဒၣ်မါနီၢ်ခွဲၣ်ဖီန့ၣ်, ဒ့မုၣ်, နၤန့ၣ်ကၠီမါတမ့ၢ်ဧါ, နၤန့ၣ်နီၢ်ခွဲၣ်ဖီတမ့ၢ်ဧါနီၤ. ဒီးတုၤလၢနီၢ်ခွဲၣ်ဖီန့ၣ်ဒီး အဝဲဒၣ်စီၤသ့ၣ်လၣ်ဘီခွဲးလီၤ စီၤသ့ၣ်လၣ်ဘီကးဒၣ်ညါလီၤဒီး အဝဲကွၢ်လီၤထံၣ်ပသ့ဝဲဒၣ်စီၤသ့ၣ်လၣ်ဘီလီၤ အဝဲဖုၣ်ဘၣ်သးနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, တုၤလၢစီၤသ့ၣ်လၣ်ဘီန့ၣ် အဝဲခွဲးဝဲဒၣ်မါနီၢ်ခွဲၣ်ဖီညါန့ၣ်ဘျီဒီး ပကတဲစီၤသူသူနာ်က့သ့ၣ်ဒီး ကွၢ်ဃီၤဝဲဒၣ်လီၤထံၣ်လၢစီၤသ့ၣ်လၣ်ဘီဒီး, ဒီးဖဲန့ၣ်ဘျီဒုန့ၣ်န့ၣ် စီၤသူသူန့ၣ်တဲဘၣ်ဝဲဒၣ်စီၤသ့ၣ်လၣ်ဘီန့ၣ်, ဒီး နမါဒီးဒ်လဲၣ်, တမ့ၢ်နမါဘၣ်တၢ်အံၤယမါ, နတပံဘၣ်ဟီဧါ, နၤန့ၣ်နမါသံလံဒီး နမါသံလၢမ့ၣ်အူကျါန့ၣ် နမါသံလၢမ့ၣ်အူအီၣ်နဟံၣ်န့ၣ် နတနီၣ်ဘၣ်လၢၤဧါ. ဒီးဖဲန့ၣ်ဘျီဒုန့ၣ် စီၤသ့ၣ်လၣ်ဘီဒီးတဲဘၣ်န့ၢ်ဝဲဒၣ်စီၤသူသူန့ၣ်, ဒီးတၢ်အံၤယမါ, ယမါန့ၣ် ယကွၢ်နီၣ်ဘၣ်ယဲၢ်, ယမါန့ၣ်နီၢ်ခွဲၣ်ဖီဒီးတၢ်တဂၤနီၢ်ခွဲၣ်ဖီတမ့ၢ်ဧါ. ဒီးစီၤသ့ၣ်လၣ်ဘီန့ၣ် ကးဝဲဒၣ် နီၢ်ခွဲၣ်ဖီန့ၣ်, ဒ့မုၣ်နၤန့ၣ်နီၢ်ခွဲၣ်ဖီတမ့ၢ်ဧါ. ဒီးနီၢ်ခွဲၣ်ဖီဒုဒီးတဲဘၣ်န့ၢ်ဝဲဒၣ်အဝၤစီၤသ့ၣ်လၣ်ဘီန့ၣ်, မ့ၢ်ကၠီယၤနီၢ်ခွဲၣ်ဖီလီၤ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၣ်ဘီန့ၣ်ဒီးတဲဘၣ်န့ၢ်ဝဲဒၣ်စီၤသူသူန့ၣ်, အအံၤနထံၣ်ဧါ, ဒ့မုၣ်နၤတဲမုာ်အမံၤနီၢ်ခွဲၣ်ဖီလီၤမး, ယမါလီၤနီၢ်ခွဲၣ်ဖီန့ၣ်. ဒီးဖဲန့ၣ်ဘျီဒုဒီး ပကတဲစီၤသ့ၣ်လၣ်ဘီဒီးစီၤသူသူန့ၣ်တဲအါဒၣ်, စီၤသူသူအီၤဒုဒီးတဲဘၣ်န့ၢ်ဝဲဒၣ်စီၤသ့ၣ်လၣ်ဘီန့ၣ်, နမ့ၢ်ဘၣ်သးတဲအါဒၣ်ဒ်အံၤ နမ့ၢ်တနာ်ဘၣ်န့ၣ် နကလဲၤထီၣ်တၢ်မူးတၢ်ရၢ်လၢကစီၤပၤအိၣ်ဧါ, ယကလဲၤကိးနၤလၢကစီၤပၤအိၣ်ဒံး. ဒီးစီၤသ့ၣ်လၣ်ဘီဒုဒီးတဲဘၣ်န့ၢ်ဝဲဒၣ်စီၤသူသူန့ၣ်, ဒီးဘၣ်လီၤလဲၤထီၣ်တဘူၣ်, ယမါဒီးယကစၢ်လီၤဒု ယလဲၤထီၣ်ဘူးမးသ့ၣ်ကး တၢ်တဂၤယမါလီၤ. စီၤသူသူအီၤတဲန့ၢ်အီၤ မ့မ့ၢ်ကန့ၣ်န့ၣ် လဲၤလၢကစီၤပၤအိၣ်ဒံး ပကလဲၤထီၣ်တၢ်မူးတၢ်ရၢ်ဒ် မ့ၢ်နကမၤညီသပှၢ်ကတၢၢ်ဧါ. ပမါဒီးပတဲနၤ ပမါဒီးနတနာ်ပှၤ, နတဲလၢနမါမ့ၢ်နတပံဘၣ်ဟီဧါ. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲစီၤသ့ၣ်လၣ်ဘီဒီးစီၤသူသူဒီးနီၢ်ခွဲၣ်ဖီန့ၣ် လဲၤဝဲဒၣ်လၢကစီၤပၤအိၣ်တၢ်လီၢ်တၢ်ကျဲဒ်နၤဧၢ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢစီၤသူသူဒီးစီၤသ့ၣ်လၣ်ဘီဒီးနီၢ်ခွဲၣ်ဖီလဲၤတုၤဝဲဒၣ်လၢကစီၤပၤနူတၢ်လီၢ်တၢ်ကျဲဘျီဒုန့ၣ်န့ၣ် ကစီၤပၤန့ၣ် ကးဝဲဒၣ်စီၤသူသူဒီးစီၤသ့ၣ်လၣ်ဘီဒီးနီၢ်ခွဲၣ်ဖီန့ၣ်, ခဲန့ၣ်န့ၣ် နသုသၢဂၤ နသုဟဲလၢယအိၣ်န့ၣ် နသုတၢ်ဂ့ၢ်တၢ်ကျိၤအိၣ်မနုၤလဲၣ်နီၤ. ဒီးဖဲန့ၣ်ဘျီန့ၣ် စီၤသူသူန့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်ဒုး ပကဟဲစ့တၢ်ဂ့ၢ်ဘၣ်ဃးလၢ ပိာ်မုၣ်တၢ်ဂ့ၢ်လီၤ. ပှၤတဂၤအံၤန့ၣ် အမံၤမ့ၢ်ဝဲဒၣ်စီၤသ့ၣ်လၣ်ဘီလီၤ. ဒီးတၢ်ပိာ်ခွါလၢမ့ၢ်ဝဲဒၣ်စီၤသ့ၣ်လၣ်ဘီတဂၤအံၤန့ၣ် အတဲဝဲဒၣ်လၢယမါန့ၣ်ကဲအမါ, အနီၢ်ကီၢ်န့ၣ် ပိာ်မုၣ်တဂၤအံၤန့ၣ် အမ့ၢ်ဒၣ်ယမါလီၤ. အဘၣ်သးဟဲဂုာ်န့ၢ်ယမါအဃိသတးန့ၣ်န့ၣ် ခဲကနံၣ်ပကဟဲထီၣ်တၢ်မူးတၢ်ရၢ်လီၤ. ဒီးဖဲန့ၣ်ဘျီဒုန့ၣ်ဒီး စီၤသ့ၣ်လၣ်ဘီဒီးတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, တမ့ၢ်ဘၣ်, ပိာ်မုၣ်တဂၤအံၤအကဲဝဲဒၣ်ယမါလီၤ. ပိာ်မုၣ်တဂၤန့ၣ် အမ့ၢ်ဝဲဒၣ်နီၢ်ခွဲၣ်ဖီ အကဲဝဲဒၣ်ယမါ, တၢ်ပိာ်ခွါတဂၤအံၤဟံးန့ၢ်ယမါအီၤ, တၢ်ပိာ်ခွါတဂၤအံၤဂုာ်န့ၢ်ယမါ. ဒီးဖဲန့ၣ်ဘျီဒီး စီၤသူသူအီၤဒုဒီး တဲန့ၢ်ဝဲဒၣ်စီၤသ့ၣ်လၣ်ဘီန့ၣ်, နမါန့ၣ်သံဖးယံာ်လံဒီး နမါသံလၢမ့ၣ်အူအီၣ်နဟံၣ်န့ၣ်လံ နတနီၣ်ဘၣ်လၢၤ. နၤန့ၣ်နတသံဘၣ် နအိၣ်တီၢ်က့ၤလီၤဒီး ပှၤဒီးကစီၤပၤန့ၣ်ဒီး တုၤလၢနၢ်ဟူဝဲဒၣ် ပှၤခံဂၤန့ၣ် အ့ၣ်လိာ်သးလၢတၢ်တဂၤအံၤဒီးယမါ တၢ်တဂၤအံၤဒီးယမါ လၢဝဲတဂၤမါ ဝဲတဂၤမါလီၤဒီး ကစီၤပၤနာ်က့သ့ၣ်ခိၣ်နူာ်ဃ့နၤနီၤ. ဒီးဖဲန့ၣ်ဘျီဒုန့ၣ် ကစီၤပၤန့ၣ်တဲဘၣ်န့ၢ်ဝဲဒၣ်စီၤသူသူဒီးစီၤသ့ၣ်လၣ်ဘီန့ၣ်, ဒီးနသုခံဂၤအံၤ တယာ်တဘၣ်လဲၣ်နၤ နသုတၢ်အံၤ, အဝဲတဂၤဒီးတဲလၢအမါ အဝဲတဂၤတဲလၢအမါ နသုတၢ်ဂ့ၢ်တခါအံၤ တထံၣ်ဘၣ်နီတဘျီဘၣ်နၤ ပှၤဂုၤလီၤသးမါတခါအံၤ. ဒီးဖဲန့ၣ်ဘျီဒုန့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်စီၤသူသူဒီးစီၤသ့ၣ်လၢ်ဘီန့ၣ်, သုတၢ်ဂ့ၢ်တခါဒုးအိၣ်ခိးနီတကၠိၢ်ဖိ, ဒ်သိးနသုတၢ်ဂ့ၢ်တခါအံၤ တၢ်စံးဆၢကဟဲထီၣ်လၢတၢ်မ့ၢ်တၢ်တီအဂီၢ်န့ၣ်န့ၣ်, သုကဘၣ်အိၣ်ခိးတကၠိၢ်ဖိမး ယကဆၢတဲာ်န့ၢ်သု, အိၣ်ခိးယၤနီတကၠိၢ်ဖိ. ဒီးဖဲန့ၣ်ဘျီဒုန့ၣ်န့ၣ် စီၤသ့ၣ်လၢ်ဘီဒီးစီၤသူသူဒီးနီၢ်ခွဲၣ်ဖီန့ၣ် အိၣ်ခိးဒၣ်ဃဲနီၤ. ဒီးကစီၤပၤန့ၣ်က့ၤဝဲဒၣ်လၢအလီၢ်အကျဲလီၤဒီး က့ၤတဲဘၣ်န့ၢ်ဝဲဒၣ်အခ့အပှၤပျဲၢ်တဂၤ ခဲအံၤန့ၣ် ဘၣ်ဃးလၢပှၤဒီမါဝၤခံဂၤသၢဂၤအတၢ်ဂ့ၢ်န့ၣ် ဒ်သိးပကန့ၢ်ဘၣ်တၢ်စံးဆၢအဂီၢ်န့ၣ် ယကတဲဘၣ်နၤ. အဝဲက့ၤတဲဘၣ်န့ၢ်အပျဲၢ်န့ၣ်ကစီၤပၤန့ၣ်, ယကမၢနစံၣ်နၤအိၣ်ဝဲဒၣ်လၢပိဖးဒိၣ်ပူၤတဖျၢၣ်, ဒီးယကမၢနစံၣ်နၤအိၣ်လၢပိဖးဒိၣ်ပူၤတဖျၢၣ်န့ၣ်န့ၣ်, နမ့ၢ်စံၣ်နၤအိၣ်လၢတၢ်ကိးပူၤန့ၣ်န့ၣ် ယကမၢပှၤဒီမါဝၤခံဂၤန့ၣ် ယီၤဝဲဒၣ်ပိတဖျၢၣ်အံၤ, ဒီးနၤန့ၣ် နအိၣ်လၢပိကိးပူၤန့ၣ်န့ၣ် နကဘၣ်အိၣ်ဒီးနကဘၣ်ကၠီၤဝဲဒၣ်ဒီးလံာ်တဘ့ၣ်လီၤ. နကဘၣ်ကွဲးနီၣ်ကွဲးဃါတၢ်လၢပှၤဒီမါဝၤခံဂၤန့ၣ်န့ၣ် တဲတၢ်မနုၤလဲၣ်. ဒီးပှၤဒီမါဝၤခံဂၤအတဲတၢ်ဂ့ၢ်တၢ်ကျိၤတၢ်ကတိၤသ့ၣ်တဖၣ်န့ၣ် နကွဲးနီၣ်အမ့ၢ်ဝံၤလၢာ်လီၤဒုန့ၣ်န့ၣ်, တုၤလၢအဝဲသ့ၣ်မ့ၢ်ဟဲက့ၤကၠီၤဒၣ်ပိတဖျၢၣ်န့ၣ် နကဘၣ်ဟဲက့ၤကၠီၤနဲၣ်ပၠးဒၣ်က့ၤယၤ လံာ်တၢ်ကတိၤတၢ်တဲလၢအဝဲသ့ၣ်တဲပာ်ဝဲသ့ၣ်တဖၣ်န့ၣ်န့ၣ် နကဘၣ်ဟဲက့ၤတဲပၠးဘၣ်က့ၤယၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်ထုးလီၤဝဲဒၣ်တၢ်ကူၣ်လၢ ကမၢဝဲဒၣ် ပှၤဒီမါဝၤခံဂၤန့ၣ် ယီၤဝဲဒၣ်ပိတဖျၢၣ်, ဒီးလၢပိတဖျၢၣ်အပူၤန့ၣ် ကပၢနုာ်ဝဲဒၣ်ဒီးအပျဲၢ်တဂၤ, ဒီးအပျဲၢ်တဂၤန့ၣ်န့ၣ် ကဘၣ်ကွဲးနီၣ်ကွဲးဃါဝဲဒၣ်စီၤသူသူဒီး အမါနီၢ်ခွဲၣ်ဖီ ယီၤဝဲဒၣ်ပိတဖျၢၣ်န့ၣ်န့ၣ် ဖဲလၢတဲတၢ်ဆၢကတီၢ်န့ၣ် မ့ၢ်ကတဲတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် ကမၢဝဲဒၣ်အပျဲၢ်တဂၤန့ၣ် ခိးကွဲးနီၣ်ဝဲဒၣ်. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် ကတဲာ်ကတီၤလီၤဝဲဒၣ်ပိတဖျၢၣ်လီၤန့ၣ်ဒီး မၢဝဲဒၣ်အပျဲၢ်လဲၤစံၣ်နုာ်အိၣ်ဝဲဒၣ်လၢပိဖးဒိၣ်တဖျၢၣ်န့ၣ်ကိးဃဲနီၤ. ဒီးတုၤလၢအပျဲၢ်တဂၤန့ၣ် လဲၤစံၣ်နုာ်အိၣ်ဝဲဒၣ်လၢပိဖးဒိၣ်တဖျၢၣ်န့ၣ်ကိးလီၤဒီး အဝဲပံးတံၢ်ဃာ်ဝဲဒၣ်ပိတဖျၢၣ်န့ၣ်အခိၣ်ခံဃဲးဃဲးနီၤ. ဒီးတုၤလၢအဝဲကတဲာ်ကတီၤဝဲဒၣ်ပိတဖျၢၣ်န့ၣ်ဝံၤလီၤဒုန့ၣ်န့ၣ် အဝဲက့ၤထီၣ်ဝဲဒၣ်လၢတၢ်မဲာ်ညါလီၤန့ၣ် အဝဲတဲဘၣ်န့ၢ်ဝဲဒၣ် စီၤသူသူဒီးနီၢ်ခွဲၣ်ဖီန့ၣ်, ကဲ ခဲအံၤန့ၣ်နီၤ, ခဲအံၤန့ၣ် ယကမၢနသုမၤတၢ်တမံၤ နဲနတဲလၢနမါ အဝဲတဂၤတဲလၢအမါ သနာ်က့ဟီဒုန့ၣ်န့ၣ်, နဲနတဲလၢနမါအဃိသတးန့ၣ်ဒီး ယကမၢနၤဒီးနမါန့ၣ် လဲၤယီၤဆိတၢ်တမံၤ. စီၤသူသူနၤဒီးနမါနီၢ်ခွဲၣ်ဖီန့ၣ် နသုကဘၣ်လဲၤယီၤဝဲဒၣ်ပိတဖျၢၣ်, နသုကဘၣ်လဲၤယီၤဝဲဒၣ်လၢကစီၤပၤအနူအမဲာ်ညါ နသုကဘၣ်လဲၤယီၤဝဲဒၣ်တၢ်လီၢ်တတီၤန့ၣ် နသုကဘၣ်လဲၤယီၤဝဲဒၣ်လၢကျဲဖးထီ, တုၤလၢတလၢလီၤဝဲဒၣ်ကစီၤပၤအနူဝံၤန့ၣ် နသုကဘၣ်ဟဲက့ၤယီၤဒၣ်တုၤလၢယအိၣ်, နသုဟဲက့ၤယီၤမ့ၢ်တုၤလၢယအိၣ်ဘျီဒုန့ၣ်န့ၣ် သုဘၣ်ဟဲက့ၤပာ်လီၤဘျီန့ၣ်ဒီး တယံာ်တမီၢ်ဘၣ်န့ၣ် ယကဟ့ၣ်ဒၣ်သုတၢ်စံးဆၢန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်မၢဝဲဒၣ်စီၤသူသူဒီးနီၢ်ခွဲၣ်ဖီန့ၣ် ယီၤလီၤဝဲဒၣ်သိပိဖးဒိၣ်တဖျၢၣ် ပိဖးဒိၣ်တဖျၢၣ်နၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်မၢလီၤဝဲဒၣ် စီၤသူသူဒီးနီၢ်ခွဲၣ်ဖီ ယီၤဝဲဒၣ်ပိလၢအဝဲဒၣ်အမၢဝဲဒၣ်အပျဲၢ်စံၣ်နုာ်အိၣ်ဝဲဒၣ်ပိတဖျၢၣ်န့ၣ်အပူၤန့ၣ်, ဒီးဖဲန့ၣ်ဘျီဒုန့ၣ်န့ၣ် စီၤသူသူဒီးနီၢ်ခွဲၣ်ဖီန့ၣ် ယီၤလီၤဝဲဒၣ်ပိဖးဒိၣ်တဖျၢၣ်န့ၣ် အိၣ်ဝဲဒၣ်ဃၢယုၢ်လၢ်နီၤ. ဒီးကစီၤပၤန့ၣ်ဒီး မၢလီၤဝဲဒၣ်စီၤသူသူဒီးနီၢ်ခွဲၣ်ဖီ ယီၤဝဲဒၣ်ပိတဖျၢၣ်န့ၣ်လီၤဒီး စီၤသူသူတဲန့ၢ်ကစီၤပၤန့ၣ်, ကစီၤပၤဧၢ, ပိတဖျၢၣ်အံၤဃၢရၤလံ နတၢ်ယီၤဘၣ်ကန့ၢ်ဧါ. ကစီၤပၤဟီဒုန့ၣ်ဒီး တဲန့ၢ်ဝဲဒၣ်စီၤသူသူဒီးနီၢ်ခွဲၣ်ဖီန့ၣ်, နသုယီၤန့ၢ်န့ၢ်တန့ၢ်န့ၢ်ဒီးတသ့ၣ်ညါဘၣ်. ဒ်သိးတၢ်စံးဆၢကဟဲထီၣ်လၢအမ့ၢ်အတီဒ်သိးယဆၢတဲာ်န့ၢ်သုကန့ၢ်အဂီၢ်န့ၣ်န့ၣ်, နသုကဘၣ်ယီၤပိတဖျၢၣ်အံၤတုၤလၢအန့ၢ်လီၤ. နသုယီၤမ့ၢ်ဝံၤမးဒီး သုတၢ်စံးဆၢန့ၣ်ကဟဲထီၣ်လီၤ. မ့ၢ်မတၤတဂၤကန့ၢ်ဘၣ် ပိာ်မုၣ်တဂၤအံၤလဲၣ်, မ့ၢ်ပိာ်မုၣ်တဂၤ မ့ၢ်မတၤတဂၤမါလဲၣ်န့ၣ် ယကဆၢတဲာ်န့ၢ်သု. ဒီးဖဲန့ၣ်ဘျီဒုန့ၣ်န့ၣ် စီၤသူသူဒီးနီၢ်ခွဲၣ်ဖီန့ၣ် ယီၤလီၤဝဲဒၣ်ပိတဖျၢၣ်န့ၣ် စီၤသူသူဒီးနီၢ်ခွဲၣ်ဖီန့ၣ် ယီၤလီၤဝဲဒၣ်ပိတဖျၢၣ်လီၤဒုန့ၣ် သုသ့ၣ်ယီၤလီၤန့ၣ် ဃၢဘၣ်ယါနီၤ, ယီၤဝဲဒၣ်ပီၣ်န့ၢ်ပီၣ်န့ၢ်လီၤ. နာ်က့သ့ၣ်ဒီး ဒ်ကစီၤပၤမၢအဝဲသ့ၣ်ခံဂၤန့ၣ်သုဒီး အဝဲသ့ၣ်ယီၤလီၤန့ၣ်လဲၤဝဲဒၣ်နီၤ. ဒီးဖဲလၢအဝဲသ့ၣ်ယီၤဝဲဒၣ်လဲၤဝဲဒၣ်လၢကျဲတီၤလိၤဆၢကတီၢ်န့ၣ်န့ၣ်နီၤ, နီၢ်ခွဲၣ်ဖီန့ၣ်ဒီးပဒိးပဒ့ၣ်တၢ်နီၤ, တဲဘၣ်န့ၢ်ဝဲဒၣ်စီၤသူသူန့ၣ်, စီၤသူသူဧၢ, တၢ်အံၤန့ၣ် မ့တမ့ၢ်လၢနဃိဘၣ်န့ၣ် ယတဘၣ်ယီၤပိယါအံၤဘၣ်. ခီဖျိလၢနဃိလီၤ. နၤန့ၣ်နဖီၣ်ဆူၣ်ယၤ ခီဖျိလၢနဃိန့ၣ် ခဲကနံၣ်န့ၣ် ယကဲထီၣ်က့ၤပိာ်မုၣ်တဂၤလၢယအဲၣ်ဘၢယဝၤ ယအဲၣ်ဘၢက့ၤစီၤသ့ၣ်လၢ်ဘီ, မ့တမ့ၢ်လၢနၤဘၣ်န့ၣ် ယတဘၣ်ယီၤပိယါအံၤဘၣ်. ခီဖျိလၢနဃိန့ၣ်န့ၣ် ယကဲထီၣ်က့ၤပိာ်မုၣ်လၢဘၣ်အဲၣ်ဘၢက့ၤအဝၤ, ခီဖျိလၢနဃိန့ၣ် တၢ်ဂ့ၢ်ကဲထီၣ်သးဒ်အံၤ ပဘၣ်ဟဲစ့က့ၤတၢ်ဂ့ၢ်လၢကစီၤပၤအိၣ်. နၤန့ၣ်ဘၣ်မနုၤဃိလဲၣ်, နအိၣ်တသ့ဆိတသ့ နဘၣ်ဟးဂုာ်န့ၢ်ပှၤမါန့ၣ် နအိၣ်တသ့အီၤ. ခီဖျိနဃိလီၤ ခဲန့ၣ်န့ၣ် ယဘၣ်ဟးယီၤက့ၤပိဖးဒိၣ်တဖျၢၣ်အံၤ. ဒီးဖဲလၢ နီၢ်ခွဲၣ်ဖီန့ၣ် အဝဲတဲဒၣ်ဆၢကတီၢ်န့ၣ်န့ၣ် ကစီၤပၤအပျဲၢ်အိၣ်လၢပိပူၤတဂၤန့ၣ် နၢ်ဟူချုးလီၤဒီး ကစီၤပၤအပျဲၢ်တဂၤန့ၣ် ကွဲးနီၣ်ကွဲးဃါဝဲဒၣ် နီၢ်ခွဲၣ်ဖီတဲဒၣ်တၢ်ကတိၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ခဲလၢာ်ခဲဆ့နီၤ. တုၤလၢပကတဲနီၢ်ခွဲၣ်ဖီဒီးစီၤသူသူန့ၣ် ယီၤဝဲဒၣ်ပိဖးဒိၣ်တဖျၢၣ်န့ၣ် လဲၤယီၤဝဲဒၣ်ဟဲက့ၤတုၤလီၤဒုန့ၣ်န့ၣ် ဖဲန့ၣ်ဘျီဒီးကစီၤပၤန့ၣ် တဲန့ၢ်ဝဲဒၣ် စီၤသူသူဒီးနီၢ်ခွဲးဖီန့ၣ်, ကဲ, ခဲန့ၣ်ဒုးနသုလဲၤယီၤဒၣ်ဝံၤလံနီၤ, ခီဖျိလၢနသုလဲၤယီၤဒၣ်ဝံၤလံအဃိသတးန့ၣ်ဒီး အိၣ်ခိးကွၢ်နီတကၠိၢ်ဖိဒီး ယကဆၢတဲာ်န့ၢ်သုတၢ်စံးဆၢနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်န့ၣ် အဝဲဒၣ် မၢဝဲဒၣ်စီၤသူသူဒီးနီၢ်ခွဲးဖီန့ၣ် အိးလီၤဝဲဒၣ်ပိတဖျၢၣ်န့ၣ်အခိၣ်ပ့ၤန့ၣ်, ဒီးဖဲန့ၣ်ဘျီဒုန့ၣ်န့ၣ် စီၤသူသူဒီးနီၢ်ခွဲးဖီန့ၣ် အိးလီၤဝဲဒၣ်ပိတဖျၢၣ်န့ၣ်အခိၣ်ပ့ၤလီၤဒုန့ၣ်န့ၣ် ဟဲထီၣ်ဝဲဒၣ်လၢပှၤကညီတဂၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢဟဲထီၣ်ဝဲဒၣ်ပှၤကညီတဂၤန့ၣ် ဘၣ်လၢကစီၤပၤအပျဲၢ်ဒီး ဘျီဒီးစီၤသူသူဒီးနီၢ်ခွဲးဖီန့ၣ် ဖုးဘၣ်အသး, ဒီးစီၤသူသူဒီးနီၢ်ခွဲးဖီန့ၣ် ဖုးဘၣ်အသးဘျီဒုန့ၣ်န့ၣ်နီၤ အံၤအံၤ ဖဲန့ၣ်ဘျီဒီးစီၤသူသူန့ၣ် ဆိကမိၣ်လီၤဝဲဒၣ်လၢသးပူၤ, တၢ်အံၤဒုးဖဲမုၢ်ကပတဲသကိးတၢ်ဒီး နီၢ်ခွဲးဖီဒုး စီၤပၤအပျဲၢ်နၢ်ဟူချုးလံဧါနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤတဂၤန့ၣ် တဲဘၣ်န့ၢ်ဝဲဒၣ်အပျဲၢ်န့ၣ်, ကဲ, ယမၢနလဲၤဟံးန့ၢ်တၢ်ဂ့ၢ်တၢ်ကျိၤ မၤနီၣ်ဃာ်တၢ်ဂ့ၢ်တၢ်ကျိၤလၢပှၤဒီမါဝၤခံဂၤပိၢ်တၢ်တဲဒၣ် တၢ်ကတိၤသ့ၣ်တဖၣ်န့ၣ်န့ၣ် နကွဲးနီၣ်အအိၣ်ဖဲလဲၣ်, ဟဲက့ၤနဲၣ်ပၠးယၤတထံၣ်နီၤ. ဒီးဖဲန့ၣ်ဘျီန့ၣ် ကစီၤပၤအပျဲၢ်န့ၣ် ဟဲက့ၤဟ့ၣ်လီၤဝဲဒၣ်အကစၢ်စီၤပၤလံၤတဘ့ၣ်, ဒီးဖဲန့ၣ်ဘျီန့ၣ် ကစီၤပၤတဂၤန့ၣ်ဒီး ဖးလီၤဝဲဒၣ် အပျဲၢ်ကွဲးနီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ နီၢ်ခွဲးဖီတဲထီၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကတိၤလၢဖဲလၢယီၤပိဆၢကတီၢ်န့ၣ်နီၤ. ဒီးနီၢ်ခွဲးဖီတဲဝဲဒၣ်လၢ စီၤသူသူန့ၣ် နမ့ၢ်တဖီၣ်ဆူၣ်ယၤဘၣ်န့ၣ် ယတဘၣ်ယီၤပိယၤအံၤဘၣ်. ခီဖျိလၢနဟးဂုာ်န့ၢ်ပှၤမါ, ယဘၣ်ကဲထီၣ်က့ၤပှၤအဲၣ်ဘၢက့ၤဝၤ, အဃိသတးန့ၣ်န့ၣ် ခဲန့ၣ်ယထံၣ်ဘၣ်တၢ်ကီတၢ်ခဲလံနီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢကစီၤပၤန့ၣ် ဖးလီၤဝဲဒၣ်လံာ်ဒီးထံၣ်လီၤဝဲဒၣ်တၢ်ဂ့ၢ်တၢ်ကျိၤလၢ နီၢ်ခွဲးဖီတဲဝဲဒၣ်တၢ်ဂ့ၢ်တၢ်ကျိၤဒ်အံၤဒ်နုၤဘျီန့ၣ် ကစီၤပၤန့ၣ်သ့ၣ်ညါလံနီၤ. တၢ်တဘျီညါဒုး ပှၤလၢအဝၤနီၢ်ကီၢ်န့ၣ် မ့ၢ်ဒၣ်စီၤသ့ၣ်လၣ်ဘီလီၤ. ဒီးပှၤလၢအဖီၣ်ဆူၣ်န့ၢ်နီၢ်ခွဲးဖီဒီးဂုာ်န့ၢ်ပှၤမါန့ၣ် မ့ၢ်ဒၣ်စီၤသူသူလီၤ. ဒီးဖဲန့ၣ်ဘျီန့ၣ်န့ၣ် ကစီၤပၤန့ၣ်သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတၢ်မ့ၢ်တၢ်တီအဆၢဘျီန့ၣ်န့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်စီၤသူသူဒီးနီၢ်ခွဲးဖီန့ၣ်, စီၤသူသူဧၢ, နၤန့ၣ်နဟဲတဲလၢ နမ့ၢ်ပှၤဝၤအနီၢ်ကီၢ်ကၢ်, နမ့ၢ်ပှၤဝၤအဆိကတၢၢ်, ဒီးနတဲလၢပှၤဂုာ်န့ၢ်နမါ, အတၢ်အနီၢ်ကီၢ်ဟီဒုန့ၣ်န့ၣ် ပှၤလၢပှၤဂုာ်န့ၢ်ပှၤမါန့ၣ် မ့ၢ်ဒၣ်နၤလီၤ. နၤန့ၣ်နလဲၤဖီၣ်ဆူၣ်န့ၢ်နီၢ်ခွဲးဖီလၢထံကျိနံၤ, ဒီးနကူၣ်သံက့ၤဝဲဒၣ် စီၤသ့ၣ်လၣ်ဘီ, ဒီးနလဲၤဒွဲၣ်အူလီၤက့ၤစီၤသ့ၣ်လၣ်ဘီဟံၣ်, အခဲအံၤဒုး တၢ်မ့ၢ်တၢ်တီဒုးအစၢဖျါလံ. နၤန့ၣ် နလဲၤဂုာ်န့ၢ်ပှၤမါလီၤ. ဒီးနီၢ်ခွဲးဖီနာ်က့သ့ၣ်န့ၣ် နၤနာ်က့သ့ၣ်န့ၣ် နမ့ၢ်ပိာ်မုၣ်တဂၤလၢအဲၣ်ဘၢက့ၤနဝၤလီၤ. အဃိသတးန့ၣ်န့ၣ် နသုခံဂၤန့ၣ် ကြၢးဒီးတၢ်သံတၢ်စံၣ်ညီၣ်တဲာ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်ဆၢတဲာ်ဝဲဒၣ်ယၤန့ၣ်ဘျီဒီး မ့မ့ၢ်လၢစီၤသ့ၣ်လၣ်ဘီဟီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ဝံသးစူၤ, တဘၣ်လိၣ်မၤသံယမါနီၢ်ခွဲးဖီတဂ့ၤ, ဒီးတဘၣ်လိၣ်မၤသံစ့ၢ်ကီးစီၤသူသူတဂ့ၤ. အသုခံဂၤန့ၣ်န့ၣ် မ့ၢ်ဒၣ်ပှၤတၢ်ကမၣ်အိၣ်ထဲသိးလီၤ. သနာ်က့ဟီန့ၣ်န့ၣ် ယမ့ၢ်န့ၢ်ဘၣ်က့ၤယမါနီၢ်ခွဲးဖီန့ၣ် ယသးမုာ်လီၤ. ဒီးဖဲန့ၣ်ဘျီဒီး ပကတဲစီၤသ့ၣ်လၣ်ဘီန့ၣ် ဃ့သကွံကညးဘၣ်ဝဲဒၣ်ကစီၤပၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဒ်စီၤသ့ၣ်လၣ်ဘီန့ၣ် ဃ့သကွံကညးဘၣ်ကစီၤပၤအသိးန့ၣ်ဒီး ကစီၤပၤန့ၣ်နီၤ တဲဘၣ်န့ၢ်ဝဲဒၣ်စီၤသ့ၣ်လၣ်ဘီန့ၣ်, မ့မ့ၢ်ကန့ၣ်ခီဒုန့ၣ်န့ၣ်နီၤ, စးထီၣ်တနံၤဒီးဆူညါန့ၣ် စီၤသူသူနၤန့ၣ် နတဘၣ်လိၣ်လဲၤမၤဘၣ်ထွဲနသးဒီးပှၤမါလၢၤတဂ့ၤ. ဒီးနမ့ၢ်မၤဘၣ်ထွဲနသးဒံးဒီးပှၤမါ ယမ့ၢ်နၢ်ဟူတၢ်ကစီၣ်တမံၤမံၤန့ၣ် ယကမၤသံက့ၤနၤလီၤ. ဒီးဖဲန့ၣ်ဘျီဒုန့ၣ်နီၤ, ပကတဲမ့မ့ၢ်လၢ စီၤသ့ၣ်လၣ်ဘီဟီဒုဒီး တဲဘၣ်န့ၢ်ဝဲဒၣ်ကစီၤပၤန့ၣ် မ့ၢ်ကစၢ်စီၤပၤ, အဝဲဒၣ် တမ့ၢ်ထဲစီၤသ့ၣ်လၣ်ဘီတၢ်ကမၣ်ဘၣ်, ယမါစ့ၢ်ကီးအတၢ်ကမၣ်အိၣ်စ့ၢ်ကီးလီၤ. အဃိသတးန့ၣ်န့ၣ် နတဘၣ်လိၣ်မၤသံယမါတဂ့ၤနီၤ. နမ့ၢ်မၤသံန့ၣ် နဘၣ်မၤသံခံဂၤဒဲးလီၤ. သနာ်က့အီၤန့ၣ် နမ့ၢ်မၤသံခံဂၤဒဲးဒုး ယတန့ၢ်ဘၣ်ယမါလၢၤဘၣ်. ဒီးယမါအတၢ်ကမၣ်အိၣ်န့ၣ် ယသ့ၣ်ညါ, သနာ်က့အီၤန့ၣ် ယပျၢ်ယမါတၢ်ကမၣ်သ့လီၤ. ယမ့ၢ်န့ၢ်ဘၣ်က့ၤယမါဒီး ယမ့ၢ်အိၣ်ဃုာ်ဘၣ်က့ၤဒီးယမါနီၢ်ခွဲးဖီန့ၣ် ယသးမုာ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်န့ၢ်က့ၤဝဲတၢ်စံးဆၢလၢ ပှၤလၢအမါနီၢ်ကီၢ်ဒီးအဝၤနီၢ်ကီၢ်န့ၣ် မ့ၢ်ဒၣ်စီၤသ့ၣ်လၣ်ဘီဒီးနီၢ်ခွဲးဖီလီၤနီၤ. စးထီၣ်ဖဲန့ၣ်ဘျီဒုန့ၣ်န့ၣ်နီၤ, စီၤသ့ၣ်လၣ်ဘီဒီးနီၢ်ခွဲးဖီန့ၣ် က့ၤအိၣ်ဃုာ်ဒၣ်ဒ်ဒ်သိးသိး, ဒီးမ့မ့ၢ်လၢစီၤသူသူအီၤဒုန့ၣ်နီၤ, ဘၣ်တၢ်နီၣ်ဟးထီၣ်ကွံာ်အီၤလၢတၢ်ဟံးန့ၢ်ပှၤမါအလီၢ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, နီၢ်ခွဲးဖီဒီးစီၤသ့ၣ်လၣ်ဘီအတၢ်တဲပူတၢ်လၢပျၢၤတယုၢ်အံၤဒုး ကတၢၢ်ကွံာ်ဝဲဒၣ်ဖဲန့ၣ်လီၤနီၤ. ဒီပုၢ်ဒီဝဲၢ်သ့ၣ်ဧၢ, တၢ်တဲပူတယုၢ်အံၤဒုး ကမ့ၢ်တၢ်မၤလိ ဒီးကမ့ၢ်တၢ်ကဲဒိဂ့ၤတဲာ်ဘၣ်တစံးတက့ၢ်လၢပဝဲနၤယၤအဂီၢ်သ့ၣ်တဖၣ်စ့ၢ်ကီးလီၤနီၤ. ဒီးလၢယတၢ်တဲပူတၢ်လၢပျၢၤတယုၢ်အခီပညီမ့ၢ်လဲၤသးတဘျ့တစီ တၢ်ပိာ်တၢ်တဲာ်ကမူၤကမၣ်မ့ၢ်အိၣ်ဒီးယနာ်လၢ ဒီပုၢ်ဒီဝဲၢ်သ့ၣ်တဖၣ် ကနၢ်ပၢၢ်ဆၢယၤဒီးကကွၢ်က့ၤပာ်ဘၣ်ယတၢ်ဂ့ၢ်စံးဘၣ်ဆၣ်နီၤ. ဒီးယစံးဘျုးဘၣ်ပှၤကိးဒံနီၢ်ဂၤဒဲးလၢဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူ လၢနၣ်ရံၣ်ဆၢကတီၢ်ခဲအံၤ မ်သုကမၤန့ၢ်အီၣ်ကဲ အိၣ်ဆူၣ်အိၣ်ချ့ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.